သုလီၤ. ဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိ စးထီၣ်လၢမုၢ်နၤတုၤလီၤလၢမုၢ်ဂီၤဒၣ်လဲာ်, ပမ့ၢ်ဘၣ်မုာ်ခုၣ်ခုၣ်ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အဃိ တၢ်ဘျုးဒိၣ်မးန့ၣ်လီၤ. ဒိၣ်ကတၢၢ်လီၤကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ ပဒိးန့ၢ်ဘၣ်စ့ၢ်ကီးကစၢ်သးဘိယွၤအဘျုးအဖှိၣ်, ဒီးတကးဒံးဘၣ် ပဒိးန့ၢ်ဘၣ်စ့ၢ်ကီးတၢ်မူသါလၢပကအိၣ်မူဘၣ်ဒံးအဃိ တၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ လၢပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအပူၤ ဝံသးစူၤ ပကွဲမုာ်နၤဒ်သိးနကဟဲလီၤအိၣ်ဒီးပှၤ လၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤဘၣ်စ့ၢ်ကီး ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါလၢမုၢ်တဂီၤညါအံၤ, ကစၢ်သးဘိယွၤဧၢ, ကမ့ၢ်ဒၣ်ဝဲနကတိၤတၢ်ဒီးပှၤလိၤလိၤ, ဒီးပကနၢ်ဟူဘၣ်ဆှံဆှံ တကးဒံးဘၣ်အမဲာ်ညါ ဆိၣ်ဂ့ၤက့ၤစ့ၢ်ကီးသရၣ်နီၢ်ကစၢ်ဒၣ်ဝဲ, ဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးတၢ်စံးတၢ်ကတိၤသ့ၣ်တဖၣ်ခဲလၢာ်, ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤသးကညီၤဘၣ်စ့ၢ်ကီးတၢ်ထုကဖၣ် လၢမုၢ်တဂီၤညါအံၤကသီၣ်ထီၣ်စ့ၢ်ကီး ကမ့ၢ်ဒၣ်ဝဲလၢတၢ်ဘၣ်နသး, ဒီးသုတမ့ၢ်လၢပသးဒီးပဃ့လၢပကစၢ်တဂ့ၤအီၤန့ၣ် မၤစၢၤက့ၤ ဆိၣ်ဂ့ၤသးကညီၤဘၣ်စ့ၢ်ကီး ပသရၣ်မုၣ်လၢကဃ့ဘါထုကဖၣ်တၢ်လၢမုၢ်တဂီၤညါအံၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤသးကညီၤက့ၤစဲးဖီကဟၣ်တၢ်ပီးတၢ်လီ လၢမုၢ်တဂီၤညါအံၤ ပကသူစွဲအီၤ သူလၢ်အီၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ ဃုာ်ဒီး ပပုၢ်ဒ့မုၣ်သရၣ်မုၣ်သ့ၣ်တဖၣ်လၢကဖီၣ်န့ၢ်ပှၤစဲးဖီကဟၣ် ကဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး ဟ့ၣ်ကူၣ်သိၣ်လိအီၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤက့ၤစ့ၢ်ကီးယွၤအပှၤဂီၢ်မုၢ် လၢမုၢ်တဂီၤညါအံၤ ဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ, ဟဲဒီးသုးဘူးအသးဆူကစၢ်သးဘိယွၤအဂီၢ်ထံးကိးဂၤဒဲး ဃုာ်ဒီးတနီၤလၢဆဲးကျိးန့ၢ်တီအပူၤဒၣ်လဲာ်, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပတၢ်ဘူၣ်တၢ်ဘါထီၣ်နၤတဘျီညါအံၤန့ၣ် ကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ်, ဒူပူၤဖျဲးပှၤဒီးတၢ်သူၣ်ဒံဝဲသးဒံဝီ, ဒူပူၤဖျဲးပှၤဒီးတၢ်မံစူၣ်မံခ့သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပဖံဖံလၢကဒ့န့ၢ်ပှၤတၢ်, ဆိၣ်ဂ့ၤသးကညီၤက့ၤစ့ၢ်ကီးယွၤပှၤဂီၢ်မုၢ်ကိးဂၤဒဲးဃုာ်ဒီး ပသရၣ်သရၣ်မုၣ်သ့ၣ်တဖၣ်လၢကဆှၢပှၤလၢတၢ်ဘူၣ်တၢ်ဘါတဘျီညါအံၤကိးဂၤဒဲး, ကစၢ်သးဘိယွၤကအိၣ်ဒီးပှၤ လဲၤတၢ်ဒီးပှၤ ပၢဒီးပၢၤပှၤ, ဒ်တၢ်ဘၣ်နသးလၢခရံာ်မံၤအဃိ ပဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤ ပကသးဝံၣ်သကိး ထါသီကမ့ၢ်ဝဲဒၣ် 385, ထါသီ 385, လီၢ်အမုာ်မ့ၢ်ယဘါတၢ်လီၤ. ပကွဲမုာ်ဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤ ပသရၣ်သရၣ်မုၣ် ဃုာ်ဒီးပဖံဖံလၢ ဆှၢပှၤလၢတၢ်ဒ့ဒီးတၢ်သးဝံၣ်အဃိန့ၣ်လီၤ. ဒီးမုၢ်တဂီၤညါအံၤ အဲၣ်ဒိးဖးဒိကနၣ်လံာ်စီဆှံတဆၢ ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲဃုထၢဃာ်ဝဲအသိးစ့ၢ်ကီးန့ၣ်လီၤ. ဖျါဖဲကတိၤဒိ လံာ်ကတိၤဒိ ဆၢဒိၣ် 23 ဆၢဖိ 23, လံာ်ကတိၤဒိ ခိၣ် 23 ဆၢဖိ 23, ပှ့ၤတၢ်မ့ၢ်တၢ်တီတက့ၢ်, ဒီးဆါကွံာ်အီၤတဂ့ၤ, ဒီးတၢ်ကူၣ်သ့, ဒီးတၢ်သိၣ်လိ, ဒီးတၢ်ကူၣ်တၢ်ဆးန့ၣ်တက့ၢ်. ဖးကဒီးတဝီ, ပှ့ၤတၢ်မ့ၢ်တၢ်တီတက့ၢ်, ဒီးဆါကွံာ်အီၤတဂ့ၤ, ဒီးတၢ်ကူၣ်သ့, ဒီးတၢ်သိၣ်လိ, ဒီးတၢ်ကူၣ်တၢ်ဆးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဂၤဒဲးလၢနၢ်ဟူစ့ၢ်ကီးကစၢ်ယွၤကလုၢ်ကထါန့ၣ်တက့ၢ်. ဒီးမုၢ်တဂီၤညါအံၤ, ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ လၢလၢပှဲၤပှဲၤစ့ၢ်ကီးန့ၣ်လီၤ. မ်ပကစၢ်ယ့ၣ်ၡူးခရံာ် တၢ်ဃူတၢ်ဖိး တၢ်လၢတၢ်ပှဲၤ လၢတနံၤညါအံၤ ဟ့ၣ်ပှၤအခွဲး လၢပကဘၣ်လၢအဂၢၢ်ပူၤ, တနံၤညါအံၤ လၢပကဘူၣ်ထီၣ်ဘါထီၣ်ဘၣ်အီၤ, တနံၤညါအံၤ လၢပကမ့ၢ်ဖိသ့ၣ်တဖၣ် လၢဒိးပၢဒိးဆှၢဘၣ်ဒံးအသး လၢကစၢ်အကလုၢ်ကထါအံၤန့ၣ် မ်ယွၤအမံၤဘၣ်တၢ်စံးထီၣ်ပတြၢၤ, ဒီးတၢ်ဃူတၢ်ဖိးအလၢပှဲၤန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲး လၢမ့ၢ်ဒၣ်နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မး, ဒီးပဒီပုၢ်ဝဲၢ်တနီၤဒ်ကမ့ၢ်ဒၣ် ဂီၤလၢအဂ့ၤ, တနီၤဒ်ကမ့ၢ်ဒၣ် နၤလၢအဂ့ၤ, ဒ်လဲၣ်ဂ့ၤဒ်လဲၣ်ဂ့ၤ, တနံၤညါအံၤ ပကစၢ်ယွၤ လၢအမ့ၢ်တၢ်ဂ့ၤကစၢ်အံၤန့ၣ် ပထံၣ်ဘၣ်လၢလံာ်စီဆှံအပူၤန့ၣ် ပှၤဟဲလၢအအိၣ်လၢပလိၣ်တနီၤ ဘၣ်ဆၣ်က့ၤဝဲဒၣ်လၢအခီၣ်န့ၣ်လီၤ. ပှၤဟဲလၢအအိၣ်တနီၤလၢတၢ်တထံၣ်တနၢလီၤ. ဘၣ်ဆၣ်က့ၤဒီးထံၣ်ယွၤအလၤကပီၤန့ၣ်လီၤ. ပှၤဟဲလၢအအိၣ်ဒီးတၢ်က့တၢ်ကွဲးလီၤ. ဘၣ်ဆၣ်က့ၤပှဲၤဒီးတၢ်လီၤကမၢကမၣ်န့ၣ်လီၤ. အဃိတနံၤညါအံၤ ပဝဲလၢဟဲလၢကစၢ်ယွၤအမဲာ်ညါသ့ၣ်တဖၣ် နဟဲဒ်လဲၣ်. မ့မ့ၢ်ဒီးတၢ်ဂံၢ်စၢ်ဘါစၢ်ခဲလၢာ် ဘၣ်ဆၣ်တနံၤညါအံၤတုၤနတၢ်ဟးထီၣ်လၢ နထံၣ်ဒီးကစၢ်ယ့ၣ်ၡူးခရံာ်အံၤန့ၣ် အမ့ၢ်ဒၣ်တၢ်ဆီတလဲလၢပဝဲသ့ၣ်တဖၣ်ပဂီၢ်ဖးဒိၣ်န့ၣ်လီၤ. အဃိန့ၣ် တနံၤညါအံၤ လံာ်စီဆှံ လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဒၣ်လံာ်စီဆှံတဆၢဖိဖုဖုဖိ, ပှ့ၤတၢ်မ့ၢ်တၢ်တီတက့ၢ်, ဒီးဆါကွံာ်အီၤတဂ့ၤ. တၢ်ဂ့ၢ်ခိၣ်သ့ၣ်စ့ၢ်ကီး မ့ၢ်ဒၣ်အဂ့ၢ်အံၤန့ၣ်လီၤ. ပှ့ၤတၢ်မ့ၢ်တၢ်တီတက့ၢ်, ဒီးဆါကွံာ်အီၤတဂ့ၤ. ပမ့ၢ်ကွၢ်လၢခ့ခါကလီၢ်န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. တၢ်မ့ၢ်တၢ်တီ, တၢ်ကူၣ်သ့, တၢ်မၤလိမၤဒိး, တၢ်သ့ၣ်ညါတၢ်ဂ့ၤ, ကၢကီၢ်ဝဲလၢတၢ်ကဟ့ၣ်အပှ့ၤလၢတၢ်မၤန့ၢ်အီၤအဂီၢ်လီၤ. အခဲအံၤပဝဲသ့ၣ်တဖၣ် လီၤဆီဒၣ်တၢ် ပမ့ၢ်ကွၢ်ဝဲဒၣ် တၢ်ကစီၣ်မ့ၢ်ဂ့ၤ, ပမ့ၢ်ကနၣ်ဝဲဒၣ် တၢ်သူၣ်ဝံၣ်သးဆၢသ့ၣ်တဖၣ် လၢ line ဖီခိၣ်န့ၣ် တၢ်တခါလၢ ပဝဲသ့ၣ်တဖၣ် ပသးဘၣ်တံာ်တာ်န့ၣ်မ့ၢ်တၢ်မနုၤလဲၣ်, မ့ၢ်ဒၣ် ကြော်ငြာ လီၤ. နကွၢ်နကနၣ်တၢ်စံၣ်တဲၤတဲလီၤ ဟုတ်ဒီးလံဧါ, ကြော်ငြာ နုာ်လီၤအံၤ ဘၣ်က့ၤဃ့ၢ်ကၠီၣ်ဒီး တၢ် ကြော်ငြာ န့ၣ် နဘၣ်ကၠီၣ်, နကနၣ်တၢ်သူၣ်ဝံၣ်သးဆၢဖိမ့ၢ်မုာ်ဒီးလံဧါ, ကြော်ငြာ ဟဲနုာ်လီၤလံ. အဃိန့ၣ် ယတံၤသကိးသရၣ်တဂၤ သံကွၢ်ယၤ, သုမၤဝဲဒၣ် ဆီထံသီ တၢ်ဘူၣ်တၢ်ဘါ page အံၤန့ၣ် တလါတလါသုမၤန့ၢ်ထဲလဲၣ်. တၢ်တခါဂၤ ကနၣ်နၢ်ခုၣ်ပျိၤခုၣ်ထီၣ်, ယတဲပတမၤန့ၢ်နီတဘျီ, တဲဝဲဒၣ်မ့ၢ်လီၤဧါ, မ့ၢ်. ဒီးတၢ်ဂ့ၢ်တခါအံၤန့ၣ် လၢပစးထီၣ်ဝဲဒၣ် ဖဲန့ၣ်ပသ့ၣ်နီၣ်ဒံး ယၤဒီးပပုၢ်ဒ့မုၣ်သရၣ်မုၣ်အ့စၣ်ဒံ ဒီးပဒီပုၢ်ဝဲၢ်သ့ၣ်တဖၣ်န့ၣ် ပတဲဝဲဒၣ် တၢ်စးထီၣ်လၢ COVID အခါန့ၣ် ကစၢ်ယွၤမ်ပာ်မူပာ်ဂဲၤပှၤ ဟ့ၣ်ပှၤတၢ်ခဲလၢာ် free ဆိၣ်ဂ့ၤတကလုာ်နၤ ပဝဲသ့ၣ်တဖၣ်န့ၣ် ဘိၣ်ဘံပှၤလၢအဘျုးအဖှိၣ်လီၤ. အဃိ ပဝဲသ့ၣ်တဖၣ် ပကမၤဝဲဒၣ်တၢ်ဘူၣ်တၢ်ဘါအ page အံၤန့ၣ် ပတမၤတၢ်န့ၣ်နီတခါဘၣ်. အဃိ ပဝဲသ့ၣ်တဖၣ် ပကမၤအီၤ လၢကစၢ်ယွၤလၢအဟ့ၣ်ပှၤတဂၤတၢ်အဂီၢ်န့ၣ် တၢ်လၢပမၤအီၤသ့မ့ၢ်ဒၣ်အအံၤလီၤ. ဒ်သိးပှၤကိးဂၤဒဲးကနၢ်ဟူကစၢ်ကလုၢ်ကထါအဂီၢ်န့ၣ် ပတမၤဝဲဒၣ် register နီတခါဘၣ်နီၤ. ဒီးပတမၤစ့ၢ်ကီး ဘၣ်ဃးဒီးလၢကျိၣ်လၢစ့အဂီၢ်နီတခါဘၣ်. ဒ်သိးပှၤကကွၢ်ဘၣ်ဒၣ်ကစၢ်ကလုၢ်ကထါ ကၠီညါသုတနုာ်တဂ့ၤ. ဒ်သိးပှၤကနၢ်ဟူဘၣ်ကစၢ်ကလုၢ်ကထါ တၢ်မၤတံာ်တာ်သုဒီးကလဲၤမစါဘျၢဘျၢအဂီၢ်န့ၣ် ပဝဲသ့ၣ်တဖၣ် ပကမၤ တယံာ်ဘၣ် ပှၤလၢသးကမၤန့ၢ်ပှၤ page သ့ၣ်တဖၣ် အဝဲသ့ၣ်တဖၣ် သးကမၤန့ၢ်ပှၤတဘျုးဂၤလီၤ. ဘၣ်ဆၣ်လၢခံပအၢၣ်လီၤ ပတမၤဘၣ်. ပကမၤတၢ်လၢကစၢ်ယွၤအဂီၢ်အံၤန့ၣ် တၢ်လၢအအိၣ်ဒီးပှၤအံၤန့ၣ် ပကမၤအီၤလၢအဝဲဟ့ၣ်ပှၤတၢ်ခဲလၢာ် free အဃိန့ၣ် ပဝဲသ့ၣ်တဖၣ်လၢကစၢ်ယွၤအဂီၢ် ပကမၤက့ၤအီၤ လၢမ့ၢ်ဒၣ်အဘူးအလဲတအိၣ်ဘၣ်န့ၣ်တက့ၢ်. ပှၤတဲပှၤသုအီပီ ပှၤကတဲမစါ အဂ့ၢ်ဒ်လဲၣ်, လံာ်စီဆှံကွၢ်သိၣ်လိပှၤ ပှ့ၤတၢ်မ့ၢ်တၢ်တီတက့ၢ်. တဘၣ်ဆါအီၤတဂ့ၤ. အဃိန့ၣ် တနံၤအံၤလၢကစၢ်ယွၤအတၢ်ဖံးတၢ်မၤအပူၤန့ၣ် လၢပဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤအံၤန့ၣ် တနံၤအံၤ ပမိၢ်ဖဲပဖျိထီၣ်နံၤန့ၣ် က့ၤမၤတၢ်သးခုကစီၣ်နီၤ, တဘၣ်က့ၤမၤအီၤတၢ်သးခုကစီၣ်တဂ့ၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤအံၤလၢပအိၣ်လၢကစၢ်အမဲာ်ညါသ့ၣ်တဖၣ် ဒ်ကစၢ်ယွၤကတိၤတၢ်ဒီးယၤအသိး, ဒ်သိးပဝဲပှၤဂီၢ်မုၢ်သ့ၣ်တဖၣ် ကနၢ်ဟူကစၢ်အကလုၢ်ကထါအသိးန့ၣ်, တနံၤညါအံၤ ပမ့ၢ်တဲဝဲဒၣ် ဒ်သိးစီၤပီလူးတဲဒ်လၢတၢ်သးကဆှီအပူၤ, တနံၤအံၤမ့ၢ်ဒၣ်ကစၢ်အကလုၢ်ကထါ လၢကတိၤတၢ်ဒီးပှၤအံၤဒ်ပှၤဂီၢ်မုၢ်သ့ၣ်တဖၣ်ကနၢ်ဟူဝဲအဂီၢ်န့ၣ်, ပသးအိၣ်ပှဲၤဝဲဒၣ် တၢ်မ့ၢ်တၢ်တီနီၢ်နီၢ်အံၤ, လၢပတမုၢ်လၢ်တၢ်နီတမံၤဘၣ်, ပတကွၢ်စ့ၢ်ကီးတၢ်ဘၣ်ဘျုးဘၣ်ဖှိၣ်နီတခါဘၣ်. တနံၤညါအံၤ ပှၤမ့ၢ်နၢ်ဟူယွၤအကလုၢ်ကထါ ဒီးတနံၤညါအံၤ မ့ၢ်ကဲထီၣ်ဒၣ်တၢ်ထူၣ်ဖျဲး, ဒီးမ့ၢ်ကဲထီၣ်ဒၣ်သးတၢ်ဂံၢ်တၢ်ဘါ, ဒီးမ့ၢ်ဆီတလဲကွံာ်ဝဲဒၣ် ကစၢ်ဖိမုၣ်ဖိခွါသ့ၣ်တဖၣ် လၢအသးလီၤဘှါသ့ၣ်တဖၣ်အံၤန့ၣ်, အအံၤမ့ၢ်ဝဲဒၣ်တၢ်တခါ လၢတၢ်လၢပမၤက့ၤအီၤသ့လၢကစၢ်ယွၤအဂီၢ်လီၤ. အဃိန့ၣ် တနံၤညါအံၤ ပအိၣ်ဒီးတၢ်ဂ့ၢ်သၢထံၣ် လၢကစၢ်အကလုၢ်ကထါတတီၤအံၤသိၣ်လိပှၤအသိးန့ၣ် တၢ်ဂ့ၢ်တၢတခါန့ၣ် ပကပှ့ၤကစၢ်အကလုၢ်ကထါ တၢ်မ့ၢ်တၢ်တီအံၤလၢတၢ်ဂ့ၢ်တၢတခါန့ၣ်ဒ်လဲၣ်. မၤတၢ်ဒ်ကယဲၢ်တၢ်ကွဲးအသး, မၤတၢ်ဒ်ကယဲၢ်တၢ်ကွဲးအသး. ယိၤၡူ အဆၢဒိၣ် 1 အဆၢဖိ 8, ယိၤၡူ အဆၢဒိၣ် 1 အဆၢဖိ 8, ကစၢ်ယွၤမၤလိာ်ဝဲဒၣ်စီၤယိၤၡူ လၢအဖံးထီၣ်ဖီၣ်ထီၣ်ဝဲဒၣ် စီၤမိၤၡ့အလီၢ်အံၤ, ဒီးလၢကဆှၢပှၤဂီၢ်မုၢ်န့ၣ် ပကဖးကွၢ် တၢ်ဂ့ၢ်လၢအဝဲဒၣ်သိၣ်ဝဲဒၣ်စီၤယိၤၡူန့ၣ်တဲလဲၣ်, လံာ်တၢ်သိၣ်တၢ်သီအံၤ တဘၣ်ဟးထီၣ်ကွံာ်လၢနထးခိၣ်ဘၣ်. တၢ်အရ့ဒိၣ်ကတၢၢ်တနံၤအံၤ လံာ်တၢ်သိၣ်တၢ်သီလီၤ. တဘၣ်သုတလံာ်ဒီးကစၢ်အကလုၢ်ကထါအံၤ, မ့မ့ၢ်နဘၣ်ဆိကမိၣ်လၢအပူၤ, လၢမုၢ်ဆါ, ဒီးလၢမုၢ်နၤ, ဒ်သိးနကပလီၢ်နသး, ဒီးမၤတၢ်ဒ်ကယဲၢ်တၢ်ကွဲးအသးလၢအပူၤလီၤ. ဒ်သိးနကပလီၢ်နသး ဒီးမၤတၢ်ဒ်ကယဲၢ်တၢ်ကွဲးအသးလၢအပူၤလီၤ. အဃိန့ၣ် ဖဲန့ၣ်ဘျီတၢ်ပိာ်ထွဲဒၣ်ခဲလၢာ်, အဂ့ၢ်ဒ်အံၤ, တုၤနုၤတစု နကဒုးဘီၣ်ထီၣ်ညီထီၣ်နကျဲ, ဒီးနကမၤဒီးတၢ်ကူၣ်သ့လီၤ. အဃိန့ၣ်တနံၤညါအံၤ ယဆိကမိၣ် တနံၤအံၤန့ၣ် ပဝဲပလဲၤတၢ် မုၢ်မဆါတနံၤအတၢ်လဲၤန့ၣ် အါတက့ၢ်. ယတတဲပှၤဂၤဘၣ်နီၤ, ယထံၣ်လီၤဒၣ်ယတၢ်ဂံၢ်စၢ်ဘါစၢ်, ဒီးယနာ်လၢပဝဲတနီၤနီၤစ့ၢ်ကီး မ့ၢ်ပှၤဒ်သိးယၤကိာ်ဧါ. ပမၤဒၣ်တၢ်လၢ ပမၤဝံၤက့ၤဒၣ်တၢ်လၢပအၢၣ်လီၤသ့ၣ်တဖၣ် တနံၤညါအံၤ တၢ်လၢပမၤသ့ၣ်တဖၣ်န့ၣ် မ့ၢ်ဒၣ် ပမၤဝံၤဒၣ်တၢ်လၢပအၢၣ်လီၤသ့ၣ်တဖၣ်, ဒီးတၢ်လၢပဆၢမၤအီၤလီၤ. ကိုယ်လုပ်ချင်တဲ့အရာနဲ့ ကိုယ်ကတိပြုထားတဲ့အရာပဲ ပဝဲသ့ၣ်တဖၣ် ပမၤအီၤလီၤ. ဘၣ်ဆၣ်လံန့ၣ် စီၤမိၤၡ့ စီၤယိၤၡူန့ၣ် ကစၢ်ယွၤသိၣ်လိအီၤ ဒ်ယွၤကလုၢ်ကထါနဲၣ်နၤအသိးန့ၣ် မၤအီၤ စုဆူထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, တဘၣ်တရံးနသးတဂ့ၤ. အဃိတနံၤညါအံၤ ယဆိကမိၣ်လီၤက့ၤသး မ့ၢ်တနံၤတနံၤ ယလဲၤတၢ်ဒ်ယွၤအကလုၢ်ကထါ အတၢ်ကွဲးအသိးကစီဒီလံဧါ, ယဆိကမိၣ်လီၤအသးလီၤ. အဃိတနံၤညါအံၤဝဲပသးလဲၤတၢ်ဒ်လဲၣ်, ပသးကလဲၤတၢ်ဒ်လဲၣ်. မ့ၢ်ပမၤပှဲၤက့ၤပတၢ်အၢၣ်လီၤသ့ၣ်တဖၣ်, မ့မ့ၢ်တၢ်လဲၤတၢ်လၢတၢ်မိၣ်လဲၤပသး, မ့မ့ၢ်လံာ်စီဆှံတတဲပှၤလဲၤတၢ်ဒ်တၢ်မိၣ်လဲၤသးနီတခါဘၣ်, နကပလီၢ်နသးဒ် နကပလီၢ်နသးဒီးမၤတၢ်ဒ်ကယဲၢ်တၢ်ကွဲးအသး. အဃိန့ၣ်ယအဲၣ်ဒိးဟ့ၣ်တၢ်အဒိ လၢလံာ်စီဆှံပူၤလီၤ. စီၤပၤစီၤၡၤလမိၣ် မ့ၢ်ပှၤတဂၤလၢကစၢ်ယွၤဟ့ၣ်အီၤတၢ်ကူၣ်သ့တခါမ့ၢ်, ပှၤလၢအဟဲလၢအလီၢ်ခံမ့ၢ်ဂ့ၤ, ပှၤလၢအဟဲလၢအမဲာ်ညါမ့ၢ်ဂ့ၤ, ပှၤဒ်အီၤ, ပှၤကကူၣ်သ့ဒ်အီၤတအိၣ်ဘၣ်. ဘၣ်ဆၣ်ပကထံၣ်ဘၣ်စီၤပၤၡၤလမိၣ် အဝဲဒၣ်ပၢတၢ်ဆၢကတီၢ်န့ၣ်, ပထံၣ်ဘၣ်ဒၣ်အဝဲဒၣ်မၤတၢ်ဃူတၢ်ဖိးခီဖျိလၢဟံးန့ၢ်ဒၣ်ကီၢ်အဖိမုၣ်သ့ၣ်တဖၣ်, ဟံးန့ၢ်ကီၢ်အဖိမုၣ်သ့ၣ်တဖၣ် မၤတၢ်ဃူတၢ်ဖိး တၢ်ဒုးတၢ်ယၤတအိၣ် ခီဖျိလၢဟံးန့ၢ်ကီၢ်အဖိမုၣ်သ့ၣ်တဖၣ်အဃိန့ၣ်, တၢ်မနုၤဟဲပိာ်ထွဲထီၣ်ခံလဲၣ်. အဝဲဒၣ်ဘၣ်ဘီနံၤဝဲဒၣ် ပှၤအဖိမုၣ်သ့ၣ်တဖၣ်အံၤအတၢ်လုၢ်လီၤနၤဧိၤ, တဘါဒ်တဘါဝဲဘၣ်, ဘၣ်ဆၣ် ဘၣ်ဘီနံၤဝဲဒၣ် ပှၤတၢ်ဘူၣ်တၢ်ဘါအတၢ်လီၢ်သ့ၣ်တဖၣ် နီတကးဒံးဘၣ်. စီၤၡၤလမိၣ်အဆၢကတီၢ်န့ၣ် တၢ်လဲၤထီၣ်လဲၤထီတုၤဒၣ်လဲာ်လၢ ကီၢ်အဲၤကူပတူးအလံာ်ကဟၣ် လၢအမံၤဟူသၣ်ဖျါန့ၣ် အဝဲဒၣ်လဲၤမၤလိဝဲဒၣ်, ဒီးအဝဲဒၣ်ဘှီဆါဝဲဒၣ်လံာ်ကဟၣ်သ့ၣ်တဖၣ်န့ၣ်လီၤ. တၢ်ကူၣ်လဲၤမၤကၤဒုတဲတဂ့ၤ, ဂုၤထီၣ်ပသီထီၣ်အဃိသတး စီၤၡၤလမိၣ်အခံန့ၣ် ပှၤကိးဒၣ်လၢ ရွှေရောင်လွှမ်းသောခေတ်, စ့န့ၣ်ပှၤတသ့ပာ်လုၢ်ပာ်ပှ့ၤ, အဃိအဝဲဆ့ၣ်နီၤတၢ်လီၤလၢ ထူဖီခိၣ်စ့ဖီခိၣ် အီၣ်တၢ်လၢ ဝံၤတဲတဲန့ၣ် ပကထံၣ်ဘၣ်ဝဲဒၣ်န့ၣ် အဝဲဒၣ် အထံအကီၢ်ပၢတၢ်ဆိ နတတြီၤဒီးမတၤမးတသ့, ပှၤဟဲတဂၤအိၣ်လီၤကမၢကမၣ်နၤန့ၣ်, ပှၤဟဲတဂၤဒီးလီၤကမၢကမၣ်န့ၣ်လီၤ. ဘၣ်ဆၣ် တနံၤညါအံၤ ပမ့ၢ်ထိၣ်ကွၢ်က့ၤ ဒီးလံာ် 5 မိၤၡ့ အဆၢဖးဒိၣ် 17 အဆၢဖိ 15 န့ၣ် စီၤၡၤလမိၣ်ပၢတၢ် တၢ်လဲၤထီၣ်လၢပှၤကညီအမဲာ် ဒ်မ့ၢ်တၢ်ကူၣ်သ့ဒ် တကပၤဒ်ပတဲဖျိးစိလီၤ. ဘၣ်ဆၣ် လိၤဒီးကစၢ်ယွၤအကျဲဧါ, တလိၤဒီးကစၢ်ယွၤအကျဲဧါဒ် နမ့ၢ်က့ၤထိၣ်ကွၢ်ဖျါညါကြီကနၣ်ဖံန့ၣ်, 5 မိၤၡ့ 17 အဆၢဖိ 15 န့ၣ်တဲလဲၣ်, နဘၣ်ပာ်သပှၢ်တၢၢ်စီၤပၤလၢနဖီခိၣ် လၢယွၤနကစၢ်ဃုထၢအီၤလီၤ. ပှၤလၢနဒီပုၢ်ဝဲၢ်အကျါန့ၣ် နဘၣ်ပာ်စီၤပၤလၢ, ပှၤလၢနဒီပုၢ်ဝဲၢ်အကျါန့ၣ် နဘၣ်ပာ်စီၤပၤလၢနဖီခိၣ်လီၤ. နတဘၣ်ပာ်ပှၤတခီဘီမုၢ်ဖိ, ပှၤလၢအတမ့ၢ်ဘၣ်နဒီပုၢ်ဝဲၢ်လၢနဖီခိၣ်ဘၣ်. အဝဲဒၣ်ဟံးန့ၢ်ဝဲဒၣ် ကီၢ်သ့ၣ်တဖၣ်အဖိမုၣ်ဘျီန့ၣ် ပထံၣ်ဘၣ်ဝဲဒၣ် အဝဲဒၣ်ပၢတၢ်အစိၤန့ၣ် တၢ်မ့ၢ်လဲၤထီၣ်ထဲလဲၣ်ဘၣ်ဆၣ် အဖိခွါအစိၤထီၣ်တဘျီဃီထံကီၢ်လီၤဖးခံခီ, ထံကီၢ်လီၤဖးခံခီ, ဒီးပမ့ၢ်ကွၢ်ဒၣ် ပၢဘၣ်က့ၤဒၣ်ထဲပှၤခံကလုာ်, မ့မ့ၢ်ပှၤအကလုာ်အဂၤ 10 အကလုာ် 10 န့ၣ်ဘၣ်မနုၤလဲၣ်, လီၤမုၢ်လီၤဖး ဒီးလီၤဝဲဒၣ်ဆူဒုၣ်ဒါစုပူၤန့ၣ်လီၤ. ပမ့ၢ်ထိၣ်ဝဲဒၣ် တၢ်ဂ့ၢ်တခါအံၤဒ် နတဘၣ်ပျဲတခီဘီမုၢ်ဖိသ့ၣ်တဖၣ် နတဘၣ်ပှၤတခီဘီမုၢ်ဖိလၢအတမ့ၢ်ဘၣ် ပှၤစူၢ်က့ၤနာ်က့ၤတၢ်, လၢအတမ့ၢ်ပှၤသ့ၣ်ညါကစၢ်ယွၤသ့ၣ်ဘၣ်, တဘၣ်ထီၣ်ဘၢလၢတၢ်ဖီခိၣ်ဘၣ်န့ၣ် ဖဲပကထံၣ်ဘၣ်ဒၣ် မ့ၢ်ထိၣ်ဒီးလံာ်စီဆှံဒုးဖျါဝဲလီၤ. အဃိတဘျီခါန့ၣ် အမဲရကၤ အဝဲဒၣ်အိၣ်ဒီးအမဲရကၤကလံၤထံး, အမဲရကၤကလံၤစိး, အဝဲသ့ၣ်လီၤဖး တၢ်ဂ့ၢ်အီၤန့ၣ်တၢ်မနုၤလဲၣ်, မ့ၢ်ဒၣ်တဖုအီၤန့ၣ် Abraham Lincoln, ပကမၤဟါမၢ်ကွံာ်ကုၢ်, တဖုအီၤန့ၣ် ကုၢ်ကဘၣ်အိၣ်, ဒီးအဝဲသ့ၣ်ကဲထီၣ်ဒၣ်ကလံၤထံးဒီးကလံၤစိးလီၤ. စီၤဖဲန့ၣ် အမဲရကၤ North and South ခံဖုလၢာ်အဝဲသ့ၣ် ကစၢ်ယွၤအိၣ်ဒီးပှၤလီၤ. ခံဖုလၢာ်န့ၣ် အဝဲသ့ၣ် ကိးပသတြီဝဲဒၣ်လၢ ကစၢ်ယွၤအိၣ်ဒီးပှၤလီၤ. ခံဖုလီၤ. ဖဲန့ၣ်န့ၣ် တၢ်ကတိၤတဘီလၢယဘၣ်သူၣ်ဘၣ်သးကတၢၢ်န့ၣ် Abraham Lincoln အတၢ်ကတိၤန့ၣ် တဲဝဲဒၣ်ဒ်အံၤ, တဘၣ်တဲလၢယွၤအိၣ်ဒီးပှၤတဂ့ၤ, မၤလီၤတံၢ်မ့ၢ်နအိၣ်ဒီးယွၤကစီဒီဧါ. တၢ်ကတိၤခါယဖးလီၤ တၢ်မိၣ်ဖးသးတဘျီဝံၤတဘျီ, တဘၣ်တဲလၢကစၢ်ယွၤအိၣ်ဒီးပှၤတဂ့ၤ, မၤလီၤတံၢ် နအိၣ်ဒီးကစၢ်ယွၤကစီဒီဧါ. အဃိ George Washington Carver လၢအဝဲဒၣ်ကဲထီၣ်ဝဲဒၣ် ထံကီၢ်ခိၣ်နၢ်တဂၤတဲဒၣ်, ယွၤဒီးလံာ်စီဆှံမ့ၢ်တအိၣ်, ပပၢဟီၣ်ခိၣ်လၢတၢ်တီတၢ်လိၤလ့ၤတက့ၢ် တသ့ဘၣ်. အဃိတနံၤညါအံၤပဝဲသ့ၣ်တဖၣ် လၢပမ့ၢ်ကစၢ်ဖိမုၣ်ခွါသ့ၣ်တဖၣ်အံၤန့ၣ်, တနံၤအံၤဒ်ကစၢ်ယွၤမၤလိာ်ဝဲဒၣ်စီၤယိၤၡူအသိးန့ၣ်, ပကပာ်ဖျါ, မ့ၢ်တနံၤအံၤကစၢ်ယွၤဘၣ်သးဒ်လဲၣ်, လၢပကလဲၤတၢ် လၢယွၤအလၤကပီၤကအိၣ်ဖျါအီၤ, တဘၣ်ထိၣ်လၢတၢ်ကူၣ်ဘၣ်ကူၣ်သ့န့ၣ်, ပထိၣ်လၢတၢ်ကူၣ်ဘၣ်ကူၣ်သ့န့ၣ်, စီၤၡလိၤမိၣ်ပှၢ်အါဂၤပတြၢၤလီၤ. ဘၣ်ဆၣ်မ့ၢ်က့ၤထိၣ်လၢလံာ်စီဆှံန့ၣ်, အဝဲဒၣ် ပာ်ထီၣ်ဝဲဒၣ်ကီၢ်ဖိမုၣ်သ့ၣ်တဖၣ်, ဒီးမ့ၢ်တဲလၢတၢ်ဂ့ၢ်သ့ၣ်တဖၣ်အံၤအဃိဒီး, အဝဲဒၣ် မ့ၢ်ပှၤတဂၤလၢမၤကမၣ်ဘၣ်ကစၢ်ယွၤ, ခီဖျိလၢဆိကမိၣ်လီၤအသးလၢမ့ၢ်ပှၤကူၣ်ဘၣ်ကူၣ်သ့လီၤ. ဘၣ်ဆၣ်လၢလံာ်စီဆှံတၢ်ထိၣ်န့ၣ် အဝဲဒၣ်လဲၤကမၣ်ဝဲဒၣ်န့ၣ်လီၤ. အဃိန့ၣ် ပကသ့ၣ်နီၣ်လီၤ, ပကသ့ၣ်နီၣ်လီၤ Abraham Lincoln မၤလီၤတံၢ် နအိၣ်ဒီးကစၢ်ယွၤကစီဒီဧါ. တၢ်ဂ့ၢ်ခံဒံးတထံၣ် လၢတနံၤအံၤပအဲၣ်ဒိး ဒုးသ့ၣ်နီၣ်ထီၣ်လိာ်သကိးပသးန့ၣ်မ့ၢ်ဒၣ် ကနၣ်ကျဲလၢအနဲၣ်ပှၤ, ကနၣ်ကျဲလၢအနဲၣ်ပှၤ. ယၤကိာ်အဆၢဖးဒိၣ် 1 အဆၢဖိ 9, လံာ်စီဆှံတဆၢအံၤန့ၣ် ပနၢ်ဟူအီၤကဒဲကဒဲလီၤ. ဒီးဒ်လံာ်စီဆှံတဆၢအံၤအသိးစ့ၢ်ကီး, ပဝဲသ့ၣ်တဖၣ် ပမူစ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်တၢ်အရ့ဒိၣ်လၢ ပကမ့ၢ်ပှၤသ့ၣ်တဖၣ်လၢအပာ်သူၣ်ပာ်သး လၢတၢ်ကနၣ်ကစၢ်အကလုၢ်ကထါ လၢအနဲၣ်ပှၤကျဲဒ်လဲၣ်. မၤသးဒ်န့ၣ်ဒီး ယဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, မ်ပှၤနၢ်ဟူတၢ်ချ့သဒံး, နၢ်ဟူဒုးနၢ်ဟူချ့စ့ၢ်, ကတိၤတၢ်နီၢ်ကတုၤ, သးထီၣ်နီၢ်ကတုၤ, ကိးဂၤဒဲးတက့ၢ်. အဃိတနံၤအံၤန့ၣ် ပနၢ်ဟူတၢ်ချ့ချ့န့ၣ်ဂ့ၤမး အဒိၣ်ကတၢၢ်ဒ်ပနၢ်ဟူကစၢ်အကလုၢ်ကထါ အဆိကတၢၢ်ဒ်မ့ၢ်တၢ်လၢအဂ့ၤကတၢၢ်သၢ. အဃိပဝဲသ့ၣ်တဖၣ် တနံၤညါအံၤ မ့ၢ်တၢ်တခါ လၢလံာ်စီဆှံ တၢ်ကတိၤဒိ 18 အဆၢဖိ 13 သိၣ်လိပှၤ, ဒီးမၤလီၤတံၢ်ပတၢ်အိၣ်မူအိၣ်ဖံးတဂၤန့ၣ် လံာ်ကတိၤဒိ ဆၢဒိၣ် 18 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်, ယကဖး, ဒီးပဝဲသ့ၣ်တဖၣ်စ့ၢ်ကီး ပလံာ်စီဆှံပာ်လီၤန့ၣ်, 18 အဆၢဖိ 13 တဲ, ပှၤလၢအစံးဆၢတၢ်တမံၤလၢအတချုးနၢ်ဟူဒံးဘၣ်အဂ့ၢ်အကျိၤန့ၣ်, မ့ၢ်ပှၤဟးဂီၤဖိအတၢ်, ဒီးတၢ်မဲာ်ဆှးလၢအဂီၢ်လီၤ. တၢ်ဂ့ၢ်တနီၤနီၤပတဲကွၢ်, ဘၣ်ဆၣ်မ့ၢ်လီၤတံၢ်ကစီဒီဧါ, ကကဲဘျုးကစီဒီဧါ, ဒီးကမ့ၢ်တၢ်ဆိၣ်ဂ့ၤကစီဒီဧါ, ပဝဲသ့ၣ်တဖၣ် တုၤပနၢ်ဟူဘျီတၢ်မနုၤလဲၣ်, ပတဲလီၤ. ဘၣ်ဆၣ်တနံၤအံၤလံာ်စီဆှံသိၣ်လိပှၤလီၤတံၢ်လီၤဆဲး နၢ်ဟူဒုးနၢ်ဟူတၢ်ချ့သဒံး, ဘၣ်ဆၣ်တၢ်လၢပကဘၣ်တဲအီၤန့ၣ်ဆိကမိၣ်, ယမ့ၢ်တဲတၢ်ကတိၤတခါအံၤန့ၣ် မ့ၢ်ကကဲထီၣ်တၢ်ဆိၣ်ဂ့ၤကစီဒီဧါ, ဒီးကလီၤတံၢ်လီၤဆဲးကစီဒီဧါ, ဒီးမ့ၢ်စ့ၢ်ကီး တၢ်ဂ့ၢ်လၢ ကကဲထီၣ်တၢ်ဘၣ်ဒိဘၣ်ထံးဧါ. အဃိန့ၣ် တဘျီန့ၣ် ဖိသၣ်တဂၤအသဲသၢ, ဒီးတၢ်အိၣ်ဖှိၣ်သရၣ်လဲၤလီၤ. တၢ်အိၣ်ဖှိၣ်သရၣ်လဲၤတုၤဒီး ဘါထုကဖၣ်ဝံၤလီၤတံၢ်ဘၣ် ဖိသၣ်သံ, ဖိသၣ်သံဘျီန့ၣ် ဖိသၣ်အမိၢ်ပၢ်က့ၤအသးတမုာ်ဘၣ်, ဒီးတၢ်အိၣ်ဖှိၣ်သရၣ်နာ်က့ အဝဲဒၣ်နာ်က့လီၤအသးတမုာ်ဘၣ်. ဖဲန့ၣ်ဘၣ်မၤတၢ်မနုၤလဲၣ် မၤတဘၣ်တဲတဲတသ့လၢၤ, ထံၣ်အဖိသၣ်မိၢ်ပၢ်က့ၤအမဲာ်ထံလီၤ, အဝဲဒၣ်နာ်က့ဆ့ၣ်နီၤလၢအဝဲသ့ၣ်ကပၤဒီး မဲာ်ထံလီၤ ဆ့ၣ်နီၤသကိးတကတိၤတၢ်နီတမံၤဘၣ်. အိၣ်ဒၣ်ဒ်န့ၣ်ဒီး အဝဲဒၣ်ကနၣ်ဝဲဒၣ် တၢ်ဒီဖိမိၢ်ခံဂၤအတၢ်ကတိၤတၢ် အဝဲကနၣ်ဝဲဒၣ်, အဝဲဒၣ်ကနၣ်ဝဲဒၣ် လၢတၢ်သူၣ်အိၣ်သးအိၣ်န့ၣ်လီၤ. ဒီးမ့ၢ်တဲလၢဖုၣ်န့ၣ် လီၢ်ခံစှၤနံၣ်န့ၣ် အဝဲဒၣ်လဲၤလၢ တၢ်လီၢ်တတီၤန့ၣ် ထံၣ်ဝဲဒၣ်ဒီး ပၢ်ဒီမိၢ်ဝၤခံဂၤအံၤ အတၢ်ကိးဆိ, သရၣ်ဧၢ, ပၢ်ဃုနၤယံာ်လံ, ပအဲၣ်ဒိးကတိၤစံးဘျုးစံးဖှိၣ်က့ၤနၤ, ဖဲပဖိခွါတအိၣ်လၢၤမး, သရၣ်ဧၢ, ပတသးပ့ၤနီၣ်နၤနီတဘျီဘၣ်. နကနၣ်န့ၢ် ပတၢ်သးတၢ်ဖှီၣ်သ့ၣ်တဖၣ်, နမဲာ်ထံလီၤသကိးဒီးပှၤ, နအိၣ်ဒီးပှၤ, ခီဖျိမ့ၢ်ပသးနလၢာ်, ဒီးပဂံၢ်ပဘါအိၣ်ခီဖျိလၢတၢ်မနုၤလဲၣ်, ဖဲပသးဘၣ်ဖှီၣ်အခါန့ၣ် နကနၣ်န့ၢ် ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်လီၤ. အဃိတနံၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ခွါ ပထီၣ်ဝဲဒၣ် counseling, မၤလၢ counseling ခါန့ၣ် တဲဝဲဒၣ် the best counselor is the best listener လီၤ. ပှၤလၢအကနၣ်တၢ်န့ၣ် မ့ၢ်ပှၤအဂ့ၤကတၢၢ်လၢ မ့ၢ်ဝဲဒၣ် counselor လၢအမ့ၢ်ပှၤကတိၤမုာ်, ပှၤကတိၤမုာ်တၢ်န့ၣ်လီၤ. အခီပညီန့ၣ် လၢပမၤလိဝဲဒၣ်တၢ်အိၣ်ဖှိၣ်သရၣ်အလံာ်ခါန့ၣ် ပှၤလၢအကနၣ်တၢ် မ့ၢ်ပှၤလၢအမၤမုာ်ပှၤအကတၢၢ်တဂၤလီၤ. အဃိန့ၣ် ပကကွၢ်ဝဲဒၣ်လၢလံာ်ရိမ့ၤ, လံာ်ရိမ့ၤ အဖၢဒိၣ် 12 အဆၢဖိ 15 န့ၣ် လံာ်စီဆှံအံၤန့ၣ် သိၣ်လိကဒီးပဝဲသ့ၣ်တဖၣ်ဒ်န့ၣ်လိၤလိၤဒီး, ရိမ့ၤအဆၢဒိၣ် 12 အဆၢဖိ 15 န့ၣ် တဲဝဲဒၣ်ဒ်လဲၣ်, ပှၤလၢအသးခုတဖၣ်န့ၣ် သးခုဃုာ်ဒီးအီၤတက့ၢ်. ပှၤလၢအဟီၣ်တဖၣ်န့ၣ် ဟီၣ်ဃုာ်ဒီးအီၤတက့ၢ်. အလံာ်စီဆှံအိၣ်နီၤ. အဃိန့ၣ် တနံၤညါ မၤမနုၤမၤမနုၤတသ့ဆိ သးခုဒီးပှၤလၢအသးခု, ဟီၣ်ဃုာ်ဒီးပှၤလၢအဟီၣ်, အခီပညီပာ်နသးတဖျၢၣ်ဃီ. ဆိုတနံၤညါအံၤန့ၣ် တၢ်လၢကစၢ်ယွၤဘၣ်သးစ့ၢ်ကီးန့ၣ် ပကနၣ်ဝဲဒၣ်အကလုၢ်ကထါ လၢအဝဲဒၣ်အဲၣ်ဒိးနဲၣ်ပှၤကျဲဒ်လဲၣ်န့ၣ် ပကထံၣ်ဘၣ်ဝဲဒၣ် လီၤလီၤဆီဆီလံာ်စီဆှံလၢ ယဘၣ်သူၣ်ဘၣ်သးအိၣ် မ့ၢ်ဝဲဒၣ် ခံၡမူၤအ့လးအဆၢဖးဒိၣ် 12 လီၤ. စီၤပၤဒၤဝံး အဝဲကဲထီၣ်စီၤပၤမ့ၢ်ပှၤဖးဒိၣ်တဂၤလၢပမ့ၢ်တဲဝဲဒၣ်လၢထံကီၢ်ပူၤသ့လီၤ. မၤသးယွၤအကလုၢ်အိၣ်ထီၣ်ဝဲဒၣ် လၢဝံနၤသၣ်, ဝံနၤသၣ်ဒ်မ့ၢ်ဒၣ်ဝံတဂၤ လၢအဝဲဒၣ်ဘၣ်ထွဲဒီးစီၤဒၤဝံးထီဘိလၢ ကစၢ်ယွၤကတိၤတၢ်ဒီးန့ၣ်လီၤ. စီၤဖဲန့ၣ် ယွၤအကလုၢ်အိၣ်ဝဲဒၣ်ထီဘိ လၢပကကနၣ်အီၤန့ၣ်လီၤ. ဖဲစီၤဒၤဝံးမၤကမၣ်ဝဲဒၣ် နီၢ်ဘၣ်သၡ့ဘၣ်, ပကထံၣ်ဘၣ်ဝဲဒၣ် ဝံနၤသၣ် အဝဲဒၣ်လဲၤတဲဝဲဒၣ်ကစၢ်ယွၤအကလုၢ်န့ၣ်လီၤ. စရီမ့ၢ်တဲဝဲဒၣ် ယမ့ၢ်စီၤပၤလီၤ, နတဲယၤတၢ်မနုၤလဲၣ်, ထံဖိကီၢ်ဖိခဲလၢာ် ယမၤအီၤဖဲတၢ်မိၣ်မၤယသးသ့လီၤ. ဘၣ်ဆၣ်သ့ၣ်ညါကစၢ်ယွၤအကလုၢ်န့ၣ် အိၣ်ဒၣ်ထီဘိလၢကကတိၤတၢ်ဒီးပှၤလီၤ. အဃိန့ၣ် ပကထံၣ်ဘၣ်ဝံနၤသၣ်အကလုၢ်, စီၤဒၤဝံးမ့ၢ်တဒိကနၣ်န့ၣ် ကဘၣ်တၢ်မနုၤလဲၣ်. ဝံနၤသၣ်အကလုၢ်, စီၤဒၤဝံးမ့ၢ်တဒိကနၣ်န့ၣ် ကွၢ်ဖဲ ခံၡမူၤအ့လး အဆၢဖးဒိၣ် 12 အဆၢဖိ 13 ဖဲန့ၣ်န့ၣ် ဖဲပမ့ၢ်ကွၢ်ဝဲဒၣ် ပကထံၣ်ဘၣ်ဝဲဒၣ် တဲဝဲဒၣ်ဒ်လဲၣ်. ဖဲစီၤဒၤဝံး ပီၢ်ယၢ်လီၤအသး, ဒီးပကထံၣ်ဘၣ်ဝဲဒၣ် ဖဲစီၤဒၤဝံး ဝံနၤသၣ်တဲအီၤဒ်လဲၣ်, လၢဝ့ၢ်တဝ့ၢ်န့ၣ် အဂဲၤစးလဲၤတဲလိၤလိၤတဘူၣ်ဘၣ်, ဘၣ်မနုၤအဃိန့ၣ်လဲၤမၤပှၤမါဒ်လဲၣ်, လဲၤတဲတသ့ဘၣ်ဟ့ၣ်ဝဲဒၣ်တၢ်အဒိအတဲာ်, စရီဝဲဒၣ်ဘၣ်လဲၤတဲလၢတၢ်ကူၣ်သ့ပျံၤလၢကပျံၤတၢ်လီၤ. ဖဲန့ၣ်တဲဒၣ် ပှၤထူးပှၤတီၤတဂၤ အိၣ်ဒီးအသိအါမးတၢ်လၢတၢ်ပှဲၤလီၤ. ဘၣ်ဆၣ်လၢအဝဲဝ့ၢ်ပူၤန့ၣ် အိၣ်ဒီးပှၤဖှီၣ်ဖိယာ်ဖိတဂၤ အသိဖိတဒုလီၤ မံအီၤလဲၤ အိၣ်ဒီးအသိဖိလီၤ. ဘၣ်ဆၣ်တနံၤန့ၣ် ပှၤထူးပှၤတီၤတဂၤအပှၤတမှံၤဟဲဒီး ဖီမး နသိအါမး, တအဲၣ်ဒိးဖီဘၣ်, လဲၤဟံၣ်ဖီၣ်ဖီအီၤလၢ ပှၤဖှီၣ်ဖိယာ်ဖိတၢ်ထဲအသိဖိတဒုန့ၣ်လီၤ. စီၤဒၤဝံးနာ်ဝဲဘျီသးဒိၣ်, မတၤလၢမၤသးဒ်အံၤလဲၣ်, တကြၢးမူဘၣ်, အဂ့ၢ်ဒ်လဲၣ် မၤတၢ်တတီဘၣ်. ဖဲန့ၣ်ဝံနၤသးတဲဝဲဒၣ် ဖဲအဆၢဖိ 7 န့ၣ်, နဲဒၣ်အံၤ နမ့ၢ်ပှၤကညီအဝဲဒၣ်တဂၤလီၤ. တၢ်ပှၤဟဲကွၢ်နမဲာ်ပှၤတဲနၤလီၤ. မ့မ့ၢ်နၤနၤယၤယၤတၢ်အၢကထီၣ်ပှၤ, ဘၣ်ဆၣ်စီၤဒၤဝံး အဝဲဒၣ်နၢ်ဟူဝဲဒၣ်, ဒီးပကထံၣ်ဘၣ်ဝဲဒၣ်ဖဲန့ၣ် တဲဝဲဒၣ်အံၤ ဖဲလံာ်စီဆှံန့ၣ်တဲဝဲဒၣ် စီၤဒၤဝံးန့ၣ် ပကထံၣ်ဘၣ်ဝဲဒၣ်ဖဲလံာ်စီဆှံတဲဝဲဒၣ် အီၤခီဖျိလၢဝံနၤသးန့ၣ်, နတပာ်ကဲဘၣ်ယွၤအတၢ်မၤလိာ်ဘၣ်ဒီး, နမၤတၢ်အၢလၢအမဲာ်န့ၣ် မ့ၢ်အဘၣ်မနုၤလဲၣ်. နမၤသံပှၤဃ့သးဖိစီၤအူရံယၤလၢနး, ဒီးနဟံးန့ၢ်အမါလၢနမါ, ဒီးနမၤသံအီၤလၢပှၤအမိၢ်ဖိအနးလီၤ. ခဲကနံၣ်အံၤ နးန့ၣ်တဟးဖးဘၣ်ဒီးနဟံၣ်လီၤစိၤလီၤထီလီၤ. အဂ့ၢ်ဒ်အံၤ, နတပာ်ကဲဘၣ်ယၤဘၣ်, ဒီးဟံးန့ၢ်ပှၤဃ့သးဖိစီၤအူရံယၤအမါလၢနမါန့ၣ်လီၤ. ယွၤစံးဝဲဒၣ်, ကွၢ်ကွၢ်, ယကဒုးဂဲၤဆၢထၢၣ်တၢ်အၢထီဒါနၤလၢနဟံၣ်ဒၣ်နဲအပူၤ, ဒီးယကဟံးန့ၢ်နမါတဖၣ်လၢနမဲာ်ညါ, ဒီးဟ့ၣ်လီၤအီၤလၢပှၤလၢနဃၢၤ, ဒီးကမံဃုာ်ဒီးနမါတဖၣ် လၢမုၢ်အံၤအမဲာ်ညါလီၤ. ဒီးနဲဒၣ်နမၤတၢ်ခူသူၣ်, မ့မ့ၢ်ယဲဒၣ်အံၤ ယကမၤတၢ်တမံၤအံၤလၢအံၣ်စရ့လးခဲလၢာ်အမဲာ်ညါ, ဒီးလၢမုၢ်အမဲာ်ညါလီၤ. 13 န့ၣ် စီၤဒၤဝံးစံးဘၣ်စီၤနၤသၣ်, ယမၤကမၣ်ဘၣ်လံယွၤလံ. ဒီးစီၤနၤသၣ်စံးဘၣ်စီၤဒၤဝံး, ယွၤမၤပူၤမၤဖျဲးလံနၤလၢနတၢ်ဒဲးဘးလံ, နတသံဘၣ်. အဝဲဒၣ်မ့ၢ်တကနၣ်ဘၣ်ဖုး, ဝံနၤသၣ်အတၢ်ဟဲဟ့ၣ်အီၤန့ၣ် တၢ်ဟဲဟ့ၣ်ပလီၢ်န့ၣ် ကသံ, ကသံ. ဘၣ်ဆၣ်ခီဖျိလၢတၢ်မနုၤလဲၣ် အဝဲပီၢ်ယၢ်လီၤအသး, အဝဲဒၣ်ဒိးပၢဒိးဆှၢက့ၤအသး လၢကစၢ်အတၢ်သိၣ်ဘျီန့ၣ်, ပကထံၣ်ဘၣ်ဒၣ်လၢ အဝဲဒၣ်ကစၢ်ယွၤတူၢ်လိာ်က့ၤအီၤန့ၣ်လီၤ. သံဒၣ်ထဲအဖိခွါန့ၣ်လီၤ. မ့တမ့ၢ်ဒ်အဝဲစ့ၢ်ကီးကသံ, တၢ်ဝံတဲ နတသံဘၣ် ခီဖျိလၢ နပီၢ်ယၢ်လီၤနသး. စီၤဒၤဝံးမ့ၢ်သံဘၣ်ဖဲန့ၣ် စီၤၡလိၤမိၣ်လၢအိၣ်စ့ၢ်အကၠီဒိၣ်, ဒီးတၢ်ဂ့ၢ်လၢနပှၤသ့ၣ်တဖၣ်ပိာ်ထွဲထီၣ်အခံတသ့ဘၣ်. အဃိန့ၣ် ပကထံၣ်ဘၣ်ဒၣ် ကစၢ်ယွၤအကလုၢ်န့ၣ် အိၣ်ဒၣ်ထီဘိလၢကဒိၣ်တၢ်ဒီးပှၤလီၤ. ဘၣ်ဆၣ် တၢ်အရ့ဒိၣ်လၢပှၤလၢအကနၣ် ဒီးဒိးပၢက့ၤအသးဒ်ယွၤအတၢ်နဲၣ်အီၤကျဲသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဒၣ်ဘၣ်ဆိၣ်ဂ့ၤဃီလီၤ. အဃိတနံၤညါအံၤန့ၣ် ကစၢ်ယွၤအကလုၢ်အိၣ်ဒၣ်ထီဘိလီၤ. ဘၣ်ဆၣ်အရ့ဒိၣ်လၢ တနံၤအံၤပကနၣ်အီၤ, ဒီးပကနၣ်အတၢ်နဲၣ်ပှၤကျဲန့ၣ်လီၤ. တၢ်ဂ့ၢ်သၢထံၣ်တထံၣ် ဒီးအကတၢၢ်တထံၣ်န့ၣ် မၤလိမၤတၢ်အဂ့ၤ, မၤလိမၤတၢ်အဂ့ၤ, အခီပညီန့ၣ် ကဲထီၣ်ဒိထီၣ်ထီ, ကဲထီၣ်ဒိတဲာ်အဂ့ၤ လၢပအိၣ်မူလၢဟီၣ်ခိၣ် ဖဲကစၢ်ယွၤဟ့ၣ်ဒံးပှၤတၢ်မူအသါန့ၣ်တက့ၢ်. တၢ်လၢပမၤလိတ့ၢ်တဘီတဘီန့ၣ် အိၣ်ဒၣ်ထဲတၢ်မနုၤလဲၣ်, ပဘၣ်ဟ့ၣ်အပှ့ၤ လၢကကဲထီၣ်ဝဲဒၣ် ပမ့ၢ်ပှၤသ့ၣ်တဖၣ် လၢယွၤအတၢ်ဘၣ်သးကအိၣ်ဖျါန့ၣ်လီၤ. အဃိန့ၣ် 1 ပ့းတရူး အဆၢဒိၣ် 5 အဆၢဖိ 3 န့ၣ် လံာ်စီဆှံ သိၣ်လိပဝဲသ့ၣ်တဖၣ်ဒ်လဲၣ်. 1 ပ့းတရူး အဆၢဒိၣ် 5 အဆၢဖိ 3 န့ၣ် သိၣ်လိပဝဲသ့ၣ်တဖၣ် လၢလံာ်စီဆှံတတီၤအံၤန့ၣ် ပကကွၢ်တဲဝဲဒၣ်ဒ်လဲၣ်. ဒ်ပှၤပာ်ကစၢ်အသးလၢတၢ်န့ၢ်သါအဖီခိၣ်တမ့ၢ်ဘၣ်, မ့ၢ်ဒ်ပှၤကဲထီၣ်သိတဖုအဒိတဲာ်အသိးတက့ၢ်. အဃိန့ၣ်တနံၤအံၤန့ၣ် ပဝဲလၢအမ့ၢ်ဝဲဒၣ် ကစၢ်အဖိမုၣ်ဖိခွါသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ် သုတမ့ၢ်လၢတၢ်စိတၢ်ကမီၤ ဒီးအဲၣ်နၢၤပှၤဂၤ ကဲထီၣ်တၢ်ကီတၢ်ခဲလၢပှၤဂၤအဂီၢ်ဘၣ်. မ့မ့ၢ်တခီန့ၣ် ပကဘၣ်ကဲထီၣ်ဒိတဲာ်အဂ့ၤ လၢပှၤလၢအဘၣ်ထွဲဒီးပှၤခဲလၢာ်အဂီၢ်န့ၣ်လီၤ. အဃိပမ့ၢ်ကွၢ်ဝဲဒၣ်ဖဲ 1 တံၤမသ့း အဆၢဒိၣ် 4 အဆၢဖိ 12 စ့ၢ်ကီး ပကထံၣ်ဘၣ်ဝဲဒၣ် စီၤပီလူး သရၣ်ဖးဒိၣ် ဖုသရၣ်ဖးဒိၣ်စီၤပီလူး အဝဲသိၣ်လိဝဲဒၣ် အဖိဒိၣ်ခွါဖိလၢအမ့ၢ်ဒၣ်စီၤတံၤမသ့းန့ၣ် အဆၢဒိၣ် 4 အဆၢဖိ 12 န့ၣ် တဲဒၣ်ဒ်လဲၣ်. နဲဒၣ်အံၤ မ်နသုတမၤ, နသုတဒုးမၤတရီတပါနၤလၢနသးစၢ်အဃိ, လၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီတၢ်ဆှံအပူၤတက့ၢ်. အဃိန့ၣ် ပကစၢ်ခရံာ် ဖဲဟဲအိၣ်မူဝဲဒၣ်ဒီးစးထီၣ်ဖံးတၢ်မၤတၢ်ဖဲနံၣ် 30 ခါန့ၣ်, တၢ်လၢအဝဲဒၣ် highlight ဝဲဒၣ်ထီဘိန့ၣ်မ့ၢ်ဒၣ်တၢ်မနုၤလဲၣ်, ပှၤဖၤရံၤၡဲသ့ၣ်တဖၣ်, ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်လီၤ. တဲဝဲဒၣ်ဒ်လဲၣ်, အဝဲသ့ၣ်တဖၣ်န့ၣ် အိၣ်ဒၣ်တၢ်ကတိၤလီၤ. မ့မ့ၢ်တၢ်မၤန့ၣ် တမၤဝဲဘၣ်, အိၣ်ဒၣ်တၢ်သွၣ်ခိၣ်ဖူဝါအသးလီၤ. အဝဲသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢ သ့စီဒၣ်လီခီလၢအချၢလီၤ. မ့မ့ၢ်အပူၤန့ၣ် မ့ၢ်တၢ်တခါလၢအတြီဝဲဒၣ် ပှၤလၢကလဲၤနုာ်ဝဲဒၣ် မူခိၣ်ဘီမုၢ်သ့ၣ်တဖၣ်လီၤ. အဃိ တၢ်ကွဲးဖိတခါ သရၣ်တဂၤ အဝဲဒၣ်အဟံၣ်န့ၣ် ဆီဖါတဘ့ၣ်န့ၣ် အတၢ်ဟဲထီၣ်ဒီနံၤဒီနံၤဒီနံၤ ယံာ်ဘျီန့ၣ် အသးအ့န့ ဆီဖါကီၢ်တဘ့ၣ်န့ၣ် ဟဲဒီနံၤဒီနံၤဘၣ်မနုၤ အဘျီဖီၣ်ဝဲဒၣ်, ဖီၣ်ဒၣ်ဘျီန့ၣ် စၢဃာ်ဝဲဒၣ်, စၢဃာ်ဝဲဒၣ်ခီဖျိတဲဒၣ်မၤဖီၣ် ဆီတဘ့ၣ်အံၤ ဟဲဒီနံၤဒီနံၤ ဟဲမၤတံာ်တာ်တၢ် ဟဲအီၣ်တၢ်ဖဲန့ၣ် ဟဲမၤတံာ်တာ်မ့ၢ်လီၤ အမၤဖီၣ်, အမါန့ၣ်က့ အဝဲမၢဖီၣ်ဒီး အဝဲဒၣ်ခီဝဲတၢ်ဆၢဖိ မုၢ်ဃုနံၤဟါခီဟဲကွၢ်, လီၤအိၣ်ဘှံးနံၤန့ၣ် သရၣ်န့ၣ်လဲၤဟီဝဲဒၣ်, လဲၤဟီဝဲဒၣ် သရၣ်ကစၢ်အကလုၢ်ကထါ လၢအမ့ၢ်ဝဲဒၣ်တၢ်ကစီၣ်လၢအမ့ၢ်ဝဲဒၣ်တၢ်မနုၤလဲၣ်, ပကထံၣ်ဘၣ်ဒၣ် အဝဲဒၣ်လဲၤဟီဒၣ်တၢ်ကစီၣ်လၢအမ့ၢ်ဝဲဒၣ် တဘၣ်ဟုၣ်ကစၢ်ယွၤအတၢ်တဂ့ၤ, ဟုၣ်တၢ်တဂ့ၤ, တၢ်လၢတၢ်ဟုၣ်တၢ်, တၢ်ဟုၣ်ကစၢ်ယွၤအတၢ် မ့ၢ်တၢ်တခါလၢ ကစၢ်ယွၤတဘၣ်အသးဘၣ်, ဒီးအဝဲဒၣ်စံၣ်တဲၤတဲလီၤအါယၤပါယၤလီၤ. အမါကနၣ်တၢ်စံၣ်တဲၤတဲလီၤတဝာ် အမါဟဲက့ၤ, အမါဟဲက့ၤဘျီန့ၣ် အိ ယဝၤတဲဒၣ်တဘၣ်ဟုၣ်တၢ်တဂ့ၤ, အဃိက့အဝဲဖီၣ်ဃာ်ဒၣ်ပှၤဆီ, အဃိမၢယဖီ, ယဖီတဘူၣ်လၢၤဘၣ်, ကစၢ်ယွၤအကလုၢ်ကထါသိၣ်ယၤအံၤ အဃိသတးန့ၣ် ယကပျၢ်လီၤလီၤ. အဝၤဟဲက့ၤ မုၢ်ဆါခီအီၣ်မ့ၤ, ဒီးဆီ ယပျၢ်လီၤအံၤ, ဘၣ်မနုၤအဃိနပျၢ်လီၤလဲၣ်, ဒီးနဟီသရၣ်ဆိ တဘၣ်ဟုၣ်တၢ်တဂ့ၤဆိ, တဘၣ်ဟုၣ်ကစၢ်ယွၤတၢ်တဂ့ၤဆိ, အက့နဟုၣ်တၢ်, နဟုၣ်တၢ်မး, တဲဒၣ်န့ၣ်အိၣ်ဒၣ်ယဟီလၢတၢ်အိၣ်ဖှိၣ်ဖိအဂီၢ်လီၤ, တမ့ၢ်ယဟီလၢယဂီၢ်, အဃိန့ၣ် တနံၤအံၤပဝဲသ့ၣ်တဖၣ် သုတမ့ၢ်ကီဒ်န့ၣ်တဂ့ၤ, တၢ်အရ့ဒိၣ်ကတၢၢ်တနံၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပသုတမ့ၢ်ပှၤလၢအဟီသရၣ်, မူသးသးဟီသးသးတဂ့ၤ, ဒ်နတဲသိးမူ, ဒ်နမူသိးတဲ, အဂ့ၢ်ဒ်လဲၣ်, 1 ကရံၣ်သူး 9 အဆၢဖိ 27, 1 ကရံၣ်သူး 9 အဆၢဖိ 27 န့ၣ် တဲဝဲဒၣ်ဒ်လဲၣ်, ဖဲန့ၣ် လံာ်စီဆှံသိၣ်လိပှၤလီၤတံၢ်လီၤဆဲးလီၤ. ဒီးလံာ်စီဆှံဆၢမံဖးန့ၣ် တမ့ၢ်ကတဲသု တဲစ့ၢ်ကီးယၤလီၤ တဲဒၣ်ဒ်လဲၣ်, မ့ၢ်ယမၤနၢၤမၤဃၣ်ယနီၢ်ခိ, ဒီးယမၢအကဲကုၢ်ဒ်သိးယစံၣ်တဲၤတဲလီၤတၢ်လၢပှၤဂၤဝံၤဒီး, ယသုတကဲလၢပှၤဘၣ်တၢ်ညိကွံာ်အီၤလၢယကစၢ်ဒၣ်ယဲတဂ့ၤ. သူတစ်ပါးကို ဆုံးမပြီး ကိုယ်ကိုယ်တိုင် ရှုံးသောသူ မဖြစ်စေနဲ့. အဃိသတး ငါပြောတဲ့အတိုင်းလုပ်, ငါလုပ်တဲ့အတိုင်း မလုပ်နဲ့ သုတမ့ၢ်တဂ့ၤ. ကဘၣ်မ့ၢ်ဒၣ် ငါပြောတဲ့အတိုင်းလည်းလုပ်, ငါလုပ်တဲ့အတိုင်းလည်း လိုက်လျှောက်. ပကစၢ်ခရံာ်ဒ်မ့ၢ်ပှၤလၢအမၤဝဲဒၣ်ဒ်န့ၣ်. အဃိန့ၣ် သရူးဖိတၢ်ကတိၤဒိတၢ်တဲဒၣ်, နမ့ၢ်တဲယၤန့ၣ် ယသးပ့ၤနီၣ်လီၤ. ဘၣ်ဆၣ် နမ့ၢ်အိၣ်မူပျဲၤဒ် ယတသးပ့ၤနီၣ်နီတဘျီဘၣ်လီၤ. အဃိန့ၣ် ကစၢ်ခရံာ်မး ဖဲယိၤဟၣ်အဆၢဒိၣ် 10 အဆၢဖိ 4 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ယဲဒၣ်အံၤမ့ၢ်သိ, ယလဲၤလၢသုမဲာ်ညါ, ဒီးကွၢ်ယၤ, ဒီးပိာ်ယခံ, ကစၢ်ခရံာ်န့ၣ် မ့ၢ်ပှၤတဂၤလၢအဝဲဒၣ် ကဲထီၣ်ဒိထီၣ်ထီ လၢအဝဲဒၣ်အတၢ်အၢၣ်လီၤတကးဒံးဘၣ် အတၢ်အိၣ်မူစ့ၢ်ကီး တနံၤညါအံၤ မ့ၢ်တၢ်တခါလၢ ပဘၣ်ကွၢ်လိအီၤဒ်စီၤပီလူးတဲဒၣ် ကွၢ်လိယၤ, ဒ်ယကွၢ်လိခရံာ်န့ၣ်တက့ၢ်. လၢခံကတၢၢ် ပှၤမံၤဟူသၣ်ဖျါ အစိၤကၠီၤတဂၤ လၢအမ့ၢ်ဝဲဒၣ် Mary Martin, ပဝဲတနီၤပကနၢ်ဟူလီၤ. တဘျီဘၣ်ကွၢ်ဆၢၣ်မဲာ်ဒီး တၢ်သးဖှီၣ်တခါတုၤဒၣ်လဲာ် တအဲၣ်ဒိးသးဝံၣ်တၢ်လၢ အသးလီၤဘှါ, တအဲၣ်ဒိးသးဝံၣ်လၢတၢ်လၢ ဖဲန့ၣ်န့ၣ် ပှၤမၤအီၤတဒ်လဲၣ်ဒ်လဲၣ် အဝဲတသးဝံၣ်လၢၤ. အသကိးဝဲဒၣ်တဂၤလၢအမ့ၢ်ဒၣ် Notker Hamann, အဝဲကွဲးန့ၢ်အီၤလံာ်သၢကျိၤလီၤ. ကွဲးန့ၢ်အလံာ်သၢကျိာ် စးထီၣ်ဖဲန့ၣ် အဝဲက့ၤသးဝံၣ်က့ၤတၢ်န့ၣ်လီၤ. အဝဲကွဲးန့ၢ်အတၢ်ဂ့ၢ်တဖိသၢကျိာ်န့ၣ်တၢ်မနုၤလဲၣ်, ဒွဲလၢ နမ့ၢ်တဒိးသီၣ်ကသ့ဧါ. အဃိတနံၤအံၤပဝဲသ့ၣ်တဖၣ် ပမ့မ့ၢ်ဒွဲလဲၣ် တၢ်ကဘၣ်ဒိကွၢ်ပှၤ, တၢ်ကဘၣ်ဒိကွၢ်ပှၤ, အန့ၣ်မးအသီၣ်မုာ်ဧါတမုာ်ဧါ, မ့ၢ်တၢ်တခါလၢပှၤကသ့ၣ်ညါန့ၣ်လီၤ. တနံၤအံၤတၢ်ဒိပှၤ ခီဖျိလၢတၢ်ဆီၣ်သနံး, တၢ်ဒိပှၤခီဖျိလၢတၢ်မနုၤလဲၣ်, တၢ်မၤကွၢ်သ့ၣ်တဖၣ်လီၤ. အဃိန့ၣ် တနံၤအံၤဒွဲလဲၣ်လၢအသီၣ်ထီၣ်အံၤန့ၣ် ကမ့ၢ်ဒၣ်တၢ်အမုာ်ကတၢၢ်လၢတၢ်စံးဘျုး, သုတမ့ၢ်ဒွဲလဲၣ်သ့ၣ်ဖး, မ့ၢ်ဒွဲလဲၣ်သ့ၣ်ဖးဝဲနကနၣ်မး နသးဘၣ်တံာ်တာ်မး, ကမ့ၢ်ဒၣ်တၢ်လၢအသီၣ်ထီၣ်မုာ်တက့ၢ်. တၢ်သးဝံၣ်တယုၢ်, တၢ်ဂ့ၢ်ခံကျိာ်ကျိာ်, တၢ်သးဝံၣ်တယုၢ်, နတသးဝံၣ်ဘၣ်ဒီး ကမ့ၢ်တၢ်သးဝံၣ်အမုာ်ဒ်လဲၣ်. တၢ်အိၣ်မူ, တနံၤအံၤနတလဲၤခီဖျိအီၤန့ၣ် နသးတဲဝဲဒၣ်လၢတၢ်အိၣ်မူကသ့ဧါ. တၢ်လၢကဘီတဘ့ၣ်န့ၣ် နပာ်လၢကၢၢ်ခိၣ်ဒုဒၣ်ဂ့ၤန့ၣ်, ဘၣ်ဆၣ်တၢ်လၢကဘီန့ၣ် ကဘၣ်လဲၤခီဖျိဝဲဒၣ် တၢ်အံသၣ်ထံ ဒီးကဘၣ်ဆှၢပှၤန့ၣ်လီၤ. အဃိတၢ်သးဝံၣ်, တၢ်သးဝံၣ်လၢပသးဝံၣ်အီၤမုာ် လီၤမုာ်ဆံးဒိၣ်လဲၣ်. တဂီၤညါအံၤ အမိၢ်မၤန့ၢ်ဘၣ် အိၣ်ဟဲဖဲန့ၣ် မၤန့ၢ်ဘၣ်ဒီး slow down ဝဲဒၣ် ပတသးဝံၣ်ဘူးဒီး slow down နီတဘျီ. ဘၣ်ယကွၢ်သရၣ်မုၣ်ဖီကဘီမဲာ် ဟ့ၣ်န slow down ပာ် တပာ်, ပာ်လီၤအမိၢ်တဂၤလီၤ. အဃိအတၢ်ဒီးပတၢ်တကဲ, အဃိန့ၣ် တနံၤညါအံၤ အိၣ်လီၤနလဲၤမၤပတံၤဖဲ နတဟဲလဲၤနီတဘျီဒံးဂၤစံးတဖံး. အဃိန့ၣ် တနံၤညါအံၤန့ၣ် တၢ်သးဝံၣ်တယုၢ် လၢနတသးဝံၣ်အီၤန့ၣ် အထီၣ်အလီၤမ့ၢ်တအိၣ်, တနံၤညါအံၤ တၢ်သးဝံၣ်တယုၢ်ကမုာ်ကဆီဒီးအဃိ, မ့ၢ်ဒ် တၢ်ကီတၢ်ခဲအိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်တၢ်လၢတၢ်သးဝံၣ်န့ၣ် ဟဲဒၣ်လၢတၢ်အထီၣ်အလီၤ အထီၣ်အလီၤအံၤမးအမုာ်အိၣ်န့ၣ်လီၤ. တဘၣ်သးလီထဲတၢ်အကပၢၤတဂ့ၤ. တၢ်အဲၣ်, နမ့ၢ်တဟ့ၣ်ခီ ပှၤကတဲဝဲဒၣ် နအဲၣ်ယၤဒ်လဲၣ်, အခါဒ်ဘၣ်ဒိယၤလိၤလိၤလံ, မ့ၢ်ဘၣ်ဒိအီၤသုကစီဒီးတဲတဘၣ်. တၢ်အဲၣ်, နတဲလီၤတၢ်အဲၣ်တၢ်အဲၣ်, နမ့ၢ်တဟ့ၣ်ခီန့ၣ် ပှၤအဂၤကဒိးန့ၢ်တၢ်အဲၣ်ဒ်လဲၣ်. အဃိ ပတၢ်အိၣ်မူ သုတမ့ၢ်လီၤထဲ မုၢ်လၢ်တၢ်ဒီးသးလီတၢ်လၢကစၢ်ယွၤအအိၣ်တဂ့ၤ. တနံၤညါအံၤတုၤပဝဲသ့ၣ်တဖၣ်ပအိၣ်လၢကစၢ်ယွၤအဂၢၤပူၤ, ပအိၣ်လၢပလီၢ်ကျဲသနာ် ပကမ့ၢ်ပှၤလၢအပှ့ၤဝဲဒၣ်တၢ်မ့ၢ်တၢ်တီ, ပကမ့ၢ်ပှၤသ့ၣ်တဖၣ်လၢ ကဲထီၣ်ဝဲဒၣ် ကစၢ်ကလုၢ်ကထါကလၢထီၣ်ပှဲၤထီၣ်ခီဖျိလၢပဝဲသ့ၣ်တဖၣ်, ဒီးပကထံၣ်ဘၣ်ဒၣ် တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤဝဲဒၣ်လၢပှၤလၢအလဲၤတၢ်လၢကစၢ်ယွၤအကျဲသ့ၣ်တဖၣ်အံၤဒုး လိၣ်ပတဲလၢၤဧါ. အဃိန့ၣ် တနံၤအံၤတၢ်ဂ့ၢ်ဖိသၢထံၣ်လီၤ. လၢမ့ၢ်ဒၣ်ပှ့ၤတၢ်မ့ၢ်တၢ်တီတက့ၢ်. ဆါကွံာ်အီၤတဂ့ၤ အဖျါန့ၣ် မၤတၢ်ဒ်ကယဲၢ်တၢ်ကွဲးအသးအသိး လၢပတၢ်လဲၤတနံၤဘၣ်တနံၤန့ၣ်တက့ၢ်. ကနၣ်ကျဲလၢအနဲၣ်ပှၤ လၢပဘၣ်လဲၤန့ၣ်တက့ၢ်. မၤလိမၤတၢ်အဂ့ၤကတၢၢ် ကဲထီၣ်ဒိးတဲာ် လၢပှၤလၢအဘၣ်ထွဲဒီးပှၤကိးဂၤဒဲး ဒ်ပကစၢ်ခရံာ် အဝဲဒၣ်သိၣ်လိပှၤ လၢတနံၤအံၤန့ၣ်တက့ၢ်. ဒ်မ့ၢ်တနံၤအံၤပကစၢ်အကလုၢ်ကထါ လၢပဝဲသ့ၣ်တဖၣ်ပကမူထွဲ ဒီးမၤထွဲအီၤ ဒီးပကပှ့ၤ တၢ်မ့ၢ်တၢ်တီအံၤ လၢပကမ့ၢ်ပှၤသ့ၣ်တဖၣ် ကဲထီၣ်ဝဲဒၣ် ပှၤသ့ၣ်တဖၣ်လၢ ပှၤကွၢ်ပှၤ ဒီးပှၤထံၣ်ဝဲဒၣ် ယွၤအလၤကပီၤအိၣ်ဖျါထီၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်မး လၢမုၢ်တဂီၤညါအံၤ လၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ နာ်သပှၢ်တၢၢ်လၢကဲထီၣ်စ့ၢ်ကီးသးဂံၢ်ဘါ ဒီးပကသ့အိၣ်မူစိာ်ထွဲအီၤ မ့ၢ်တၢ်ဆၢဂ့ၤ ဒီးပစံးဘျုးက့ၤအီၤဒိၣ်မးန့ၣ်လီၤ. ဒီးခဲအံၤပကလဲၤဆူတၢ်ထုကဖၣ်အဆၢကတီၢ်, ဒီးမုၢ်တဂီၤညါအံၤ ပှၤလၢကဘါထုကဖၣ်လၢပဂီၢ် ကမ့ၢ်ဝဲဒၣ်ပညါသရၣ်မုၣ်တဘိစ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ် တလါညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်, ဒီးတလါညါအံၤ 7 သီ ပအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တၢ်ထုကဖၣ်ဆၢကတီၢ် အဃိပကွဲမုာ်ဘၣ်စ့ၢ်ကီးယွၤပှၤဂီၢ်မုၢ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးတလါညါအံၤ လါဖ့ၤဘြူၤအါရံၤ 6 သီ ပဖိခွါတၢ်ကွ့ကွ့ ပကိးလၢ Blessing မုၣ် အဝဲအိၣ်စ့ၢ်ကီးဒီးတၢ်မၤလိမၤဒိးတၢ် ကဘၣ်လဲၤဆူယိၤကီၢ်အဃိသတး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် လၢအတၢ်လဲၤတဘျီညါအံၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ခဲအံၤပအိၣ်စ့ၢ်ကီးဒီးတၢ်သူၣ်ထီၣ်ဘှီထီၣ်က့ၤ လုၢ်သီဖီဒ့တၢ်ဖီအီၣ်တ့ၤအီၣ်တၢ်အလီၢ်မ့ၢ်ဂ့ၤ, လၢပသရၣ်သမါသ့ၣ်တဖၣ်အဂီၢ် လၢတၢ်ဟးဖှံဃၢတၢ်သူၣ်ထီၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပကသ့ၣ်နီၣ်စ့ၢ်ကီး ကိၣ်ထိၣ်ဖိလၢဘၣ်ဒီခိၣ်ရိၣ်မဲ ဃုာ်ဒီးဒီပုၢ်ဒီဝဲၢ်လၢဟဲမၤသကိးတၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ တနံၤညါအံၤဒ်မ့ၢ်ပဝဲ မိၢ်ပိာ်မုၣ်ကရၢသ့ၣ်တဖၣ် တၢ်ထုကဖၣ် တၢ်သွဲအသိး ပကသ့ၣ်နီၣ်စ့ၢ်ကီး ပမိၢ်ဒီးပိာ်မုၣ်ပိာ်မၢၤသ့ၣ်တဖၣ် လၢကနုာ်လီၤတၢ်ထုကဖၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးလါမၢ်ၡး 1 သီ ပအိၣ်စ့ၢ်ကီးဒီးပပုၢ်မံတတီ အဝဲသ့ၣ်အတၢ်တ့တၢ်ဖျီအမူး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဃုာ်ဒီးလါမၢ်ၡး 2 သီ ပအိၣ်စ့ၢ်ကီးဒီးတၢ်အိၣ်ဖှိၣ်အမုၢ်နံၤအသိး ပကသ့ၣ်နီၣ်စ့ၢ်ကီး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဃုာ်ဒီး ပတၢ်အိၣ်ဖှိၣ်ဖိသ့ၣ်တဖၣ်လၢလီၢ်ဘူးလီၢ်ယံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးမုၢ်တဟါညါအံၤလၢမုၢ်ဃ့ၢ်လီၤ 1 နၣ်ရံၣ် ပအိၣ်စ့ၢ်ကီးဒီးပဖုစီလး လၢပကိးလၢပဖုဖိကစၢၢ်ပၢ် တၢ်ပာ်လီၤက့ၤဒဲဟီၣ်ခိၣ် တၢ်ရဲၣ်တၢ်ကျဲၤ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်လၢဖိလံၤလၢအိၣ်လီၤတဲာ်သ့ၣ်တဖၣ်အဂီၢ်, ဒီးတၢ်ပာ်လီၤက့ၤဒဲဟီၣ်ခိၣ် အတၢ်ရဲၣ်တၢ်ကျဲၤတၢ်ဘူၣ်တၢ်ဘါဒုဒီး ကအိၣ်လၢဆီထံသီသရိာ်ပူၤစ့ၢ်ကီးန့ၣ်လီၤ. လၢဟါခီ 1 နၣ်ရံၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤ ကစၢ်သးဘိယွၤအဘျုးအဖှိၣ် လၢဆိၣ်ဂ့ၤပှၤ အိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ခဲလၢာ်လဲၤအသးဘၣ်လီၢ်ဘၣ်စးအဃိန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်က့ၤ ပသရၣ်ဒိၣ် လၢမုၢ်တဂီၤညါအံၤ အဝဲဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ဒီးဒ်န့ၣ်အသိး ပစံးဘျုးဘၣ်ဆိစ့ၢ်ကီး ပညါသရၣ်မုၣ်တဘိလၢကဘါထုကဖၣ်လၢပဂီၢ်မ့ၢ်ဂ့ၤ, ပဖံဖံလၢအဝဲထီဘိဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးတကးဒံးဘၣ်ယွၤပှၤဂီၢ်မုၢ် ယွၤပှၤစီဆှံကိးဂၤဒဲးလၢဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤလၢမုၢ်တဂီၤညါအံၤမ့ၢ်ဂ့ၤ, ပပုၢ်ဒ့မုၣ်သရၣ်မုၣ်သ့ၣ်တဖၣ်လၢ ကွၢ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးစ့ၢ်ကီးန့ၣ်လီၤ. ဒီးပနာ်သပှၢ်တၢၢ်လၢယွၤကအိၣ်ဒီးသုလဲၤတၢ်ဒီးသု, ဒီးသုကဒိးန့ၢ်ဘၣ်သးတၢ်မုာ်တၢ်ခုၣ်သးတၢ်ဃူတၢ်ဖိးဟဲလၢယွၤ, ဒီးသုကမၤနၢၤဘၣ်တၢ်လၢကစၢ်ယွၤအဂံၢ်ဘါ မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ခဲအံၤပကရူသကိးပမီထိၣ်, ဒီးတၢ်ထုကဖၣ်ဆၢကတီၢ်ထဲတဆၢမ့ၢ်ဝံၤ, ဒီးပညါသရၣ်မုၣ်တဘိနီၢ်ကစၢ်ဒၣ်ဝဲကဘါထုကဖၣ်လၢပဂီၢ်မ့ၢ်ဝံၤ, ဒီးပကဆီၣ်ထွဲက့ၤလၢကစၢ်ခရံာ်အတၢ်ထုကဖၣ်, ဒီးဆူနၢ်ပသးတၢ်သးဝံၣ်မ့ၢ်ဝံၤ, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်ပှၤတၢ်ဆိၣ်ဂ့ၤဖျါစ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်အီၤလၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ဘါထုကဖၣ်သကိးလၢသးတဖျၢၣ်ဃီ. ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤဒီးနပာ်လုၢ်ပာ်ပှ့ၤပှၤ, နပာ်မူပှၤ, နအံးထွဲကွၢ်ထွဲပှၤတနံၤဘၣ်တနံၤ တသီဘၣ်တသီ, နဆှၢခီဖျိပှၤ 2024 ဒီးတနံၤညါ ပခီဖျိဘၣ်တၢ်မ့ၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပတတုၤလၢတၢ်ဟးဂီၤဘၣ်, ဒီးပစံးဘျုးနၤဒိၣ်မးလီၤ. ခဲအံၤနဆှၢပှၤလၢနံၣ်သီတနံၤတုၤလီၤလၢခံလါတလါလံ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. နဟ့ၣ်ပှၤသးသမူလၢပကအိၣ်မူ, ဒီးပကမ့ၢ်ပှၤသ့ၣ်တဖၣ်လၢသ့ၣ်ညါဆၢနဘျုး, ပကမ့ၢ်ပှၤသ့ၣ်တဖၣ်လၢရ့ဒီးနၤ, နဟ့ၣ်ပှၤတၢ်ခွဲးတၢ်ယာ်အဃိ ပတၢ်ဘျုးဒိၣ်မးလီၤ. တမ့ၢ်လၢပမၤဒၣ်ပတၢ်သ့နီတမံၤဘၣ်. မ့မ့ၢ်တခီ ခီဖျိလၢကစၢ်ခရံာ်သးဘိအဃိ ပနုာ်လီၤဘၣ်ဆူနခီၣ်ထံးမဲာ်ညါ, ဒီးပကဲထီၣ်ဘၣ်ကစၢ်အဖိ လၢကစၢ်ပာ်လုၢ်ပာ်ပှ့ၤပှၤ, ဒီးကစၢ်ဟ့ၣ်ပှၤတၢ်ခွဲးတၢ်ယာ် လၢပကအိၣ်ဒီးတၢ်ဃ့သကွံာ်ကညးအဃိသတးဒီးတၢ်ဘျုးဒိၣ်မးလီၤ. အဘူးကတၢၢ်တဂီၤညါအံၤ ကစၢ်ကတိၤတၢ်ဒီးပှၤခီဖျိပသရၣ်ဒိၣ်, ဒီးမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဂီၢ် ကဲထီၣ်က့ၤတၢ်ဂံၢ်တၢ်ဘါလၢပဂီၢ် ဒုးသ့ၣ်နီၣ်ထီၣ်က့ၤပှၤလၢပတၢ်လီၤတူာ်လီၤကာ်သ့ၣ်တဖၣ်လီၤ. အါစုအါဘျီပအိၣ်မူ ပဆိကမိၣ်လီၤပသးဒၣ်လၢပတၢ်, ဒီးပပာ်သးပ့ၤနီၣ်ပသးလၢကစၢ်အိၣ်ဒီးပှၤ, ပဝဲသ့ၣ်ပလူၤဖဲပသး ပမၤဖဲပသးသ့ဝဲဒၣ်န့ၣ်လီၤ. ပၢ်စီဆှံယွၤဧၢ, ဝံသးစူၤဖျါကွံာ်ပတၢ်သရူးတၢ်ကမၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်, ပမ့တမ့ၢ်ခီဖျိလၢကစၢ်ခရံာ်အဃိ ပမ့တမ့ၢ်လၢပှၤတၢ်ဒဲးဘးဖိဘၣ်ဆၣ်သနာ်က့ဒီး, ဒ်ပမ့ၢ်ပှၤကညီပအိၣ်ဒီးပတၢ်လီၤတူာ်လီၤကာ်သ့ၣ်တဖၣ်အါမးအဃိသတးဒီး, ပတၢ်ဂံၢ်စၢ်ဘါစၢ်အိၣ်ဝဲ, ကစၢ်အိၣ်ဒီးပှၤပသ့ၣ်ညါဘၣ်ဆၣ်ဒီး ပကဘၣ်ရ့ဒီးပကစၢ်, ပကဘၣ်အိၣ်ဘူးဒီးပကစၢ်, ထီဘိတဘိယူၢ်ဃီန့ၣ် ပသးပ့ၤနီၣ် ပပာ်သးပ့ၤနီၣ်ပသးသ့ဝဲဒၣ်အဃိ, ပၢ်စီဆှံယွၤဧၢ, တဂီၤညါအံၤ ကစၢ်အကလုၢ်ကထါကတိၤတၢ်ဒီးပှၤ, ဒ်ကစၢ်အိၣ်ဒီးပှၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးကစၢ် သုးဘူးပသးဆူကစၢ်အိၣ်ထီဘိ, လၢတၢ်ကိးမံၤဒဲးအပူၤ ပကမ့ၢ်ပှၤသ့ၣ်တဖၣ်လၢ ရ့ဒီးကစၢ်ဘူးဘူးတံၢ်တံၢ်ဒီးလဲၤတၢ်လၢတၢ်ဘၣ်ကစၢ်အသး, ကစၢ်အိၣ်ဒီးပှၤခီဖျိကစၢ်အကလုၢ်ကထါလၢပကဖးအီၤသ့ၣ်တဖၣ်စ့ၢ်ကီး, စုစ့ၣ်စုထွဲသုတဃၣ်တဂ့ၤ, မ့မ့ၢ်တခီပကလဲၤတၢ်လိၤလိၤလၢတၢ်ဘၣ်ကစၢ်အသးလၢတၢ်ကိးမံၤဒဲးကသ့အဂီၢ်န့ၣ်, ဝံသးစူၤပျဲကစၢ်အသးမုၢ်စီဆှံပၢဆှၢပှၤ, သိၣ်လိပှၤ ဒီးနဲၣ်ပှၤကျဲ, ပကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢသးလၢ ကစၢ်အသးမုၢ်စီဆှံကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဝံသးစူၤမၤစၢၤဘၣ်ပှၤန့ၣ်တက့ၢ်. ပစံးဘျုးကစၢ်သးဘိဒိၣ်မးလၢပအိၣ်ဒီးသရၣ်ဒိၣ်သမါထီသ့ၣ်တဖၣ်လၢသိၣ်လိနဲၣ်ယုၤပှၤဒ်အံၤအဃိန့ၣ်လီၤ. တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ပသရၣ်ဒိၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်ကစၢ်ဟ့ၣ်အီၤတၢ်ကူၣ်သ့, ကစၢ်ဟ့ၣ်အီၤတၢ်ထံၣ်လၢအထီ, ကစၢ်ဒုးနၢ်ဟူအီၤတၢ်လၢတၢ်ဘၣ်ကစၢ်အသးသ့ၣ်တဖၣ်အသိးန့ၣ်, ဆူညါမုၢ်နံၤမုၢ်သီလၢကဟဲ ကမၤဝဲဒၣ်အါန့ၢ်ဒံးအလီၢ်, ဒီးတကးဒံးဘၣ်ကကဲထီၣ်တၢ်ဃုထၢသပၢၤဖးဒိၣ်တဖျၢၣ်လၢကပီၤထီၣ်လၢဟီၣ်ခိၣ်ဒီတဖျၢၣ်အမဲာ်ညါကသ့အဂီၢ်စ့ၢ်ကီးန့ၣ်, သူဘၣ်အီၤဒီးဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒ်အမ့ၢ်ပှၤကညီအသိးဒီးအိၣ်ဒီးနီၢ်ခိ, တဘျီတခီၣ်ဒ်တၢ်ဂံၢ်စၢ်ဘါစၢ်ကအိၣ်စ့ၢ်ကီးလီၤ. ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးလၢအပှဲၤ, လၢတၢ်သးခုကစီၣ်တၢ်ဖံးတၢ်မၤ, အိၣ်ဒီးမူဒါလၢအဃၢၤ, ဘၣ်ဆၣ်သနာ်က့ဒီးမၤဝဲမျးကယၤပှဲၤပှဲၤလီၤ. အိၣ်စ့ၢ်ကီးဒီးမူဒါလၢကဘၣ်အံးထွဲကွၢ်ထွဲဟံၣ်ဖိဃီဖိသ့ၣ်တဖၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပသရၣ်မုၣ်စ့ၢ်ကီး ဆၢထၢၣ်သဃဲၤဒီးသရၣ်, ဒီးကဲထီၣ်တၢ်ဂံၢ်တၢ်ဘါ, ကဲထီၣ်တၢ်ဟ့ၣ်ကူၣ်ဟ့ၣ်ဖး, ကဲထီၣ်တၢ်မၤစၢၤလၢသရၣ်အဂီၢ်ဒိၣ်မးအဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. မ့ၢ်မိၢ်တဂၤစ့ၢ်ကီးအဃိသတးဒီး အိၣ်ဒီးမူဒါလၢဘၣ်ကွၢ်ဟံၣ်ဃီ, ဘၣ်ကတဲာ်ကတီၤတၢ်, ဘၣ်ဒုးဒိၣ်ထီၣ်ဖိမုၣ်ဖိခွါခံဂၤ လၢတၢ်ကိးကပၤဒဲးလီၤ. အဃိသတးဒီးပၢ်သးဘိယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဖိမုၣ်ဖိခွါခံဂၤကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအပှဲၤ, ဒီးကမ့ၢ်ပှၤသ့ၣ်တဖၣ်လၢကဲထီၣ်ပှၤဖးဒိၣ်နးန့ၢ်မိၢ်ပၢ်သ့ၣ်တဖၣ်ကသ့အဂီၢ်စ့ၢ်ကီး, ပဆၢဂ့ၤဃ့ဘါထုကဖၣ်လီၤ. ဒီးမိၢ်ခံဂၤဒီးပၢ်တဂၤစ့ၢ်ကီး အိၣ်ဒီးအဝဲသ့ၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, လၢမှံတုၤပှၤတီၤအဆၢကတီၢ်လံ, လီၤဆီဒၣ်တၢ် ပသရၣ်မုၣ်အနီၢ်ကစၢ်လၢဆှၢပှၤလၢတၢ်ဒ့, အဝဲတဘျီတခီၣ်တၢ်ဂံၢ်စၢ်ဘါစၢ်အိၣ်, ဘၣ်ဆၣ်သနာ်က့ဒီးလၢတၢ်သးခုကစီၣ်တၢ်ဖံးတၢ်မၤဟ့ၣ်လီၤသးနီၢ်နီၢ်လီၤ. အဃ ဃိသတးဒီးဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပသရၣ်စ့ၢ်ကီးအိၣ်လၢဝ့ၢ်တကူၣ် ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအလီၢ်ကျဲဒၣ်ဝဲမၤတၢ်သးခုကစီၣ်လီၤ. ဆိၣ်ဂ့ၤအီၤလၢတၢ်ကိးမံၤဒဲးအပူၤစ့ၢ်ကီးန့ၣ်တက့ၢ်. ဒီးပသရၣ်မုၣ် ပသရၣ်ဒိၣ်အမိၢ်စ့ၢ်ကီးန့ၣ်လီၤ. အဝဲစ့ၢ်ကီးဒ်အမ့ၢ်ပှၤတဂၤလၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ်အသိးဒီး ဆိၣ်ဂ့ၤအီၤလၢလၢပှဲၤပှဲၤအိၣ်တပူၤလၢ်လၢ်, ကမ့ၢ်ပှၤတဂၤလၢ အိၣ်ဒီးတၢ်သးခုလၢကစၢ်အပူၤထီဘိ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. မဲာ်ချံဂံၢ်စၢ်ဘါစၢ်အိၣ်, ကံဘါအိၣ်, ဘၣ်ဆၣ်သနာ်က့ဒီးတတ့ၢ်စၢ်လီၤဂံၢ်ဘါနီတစဲးဘၣ်. အဃိသတးဒီး ပဆၢဂ့ၤဃ့ဘါထုကဖၣ်အီၤလီၤ လၢအဂီၢ်လီၤ. ကစၢ်ကသူအီၤ ဒီးဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. တဂီၤညါအံၤစ့ၢ်ကီး ပအိၣ်ဒီးပဖိမုၣ်သရၣ်မုၣ်အဲၣ်ဒူၣ် လၢပၢၤလီၢ်ဆ့ၣ်နီၤလီၤ. အဝဲစ့ၢ်ကီး မ့ၢ်ပှၤတဂၤလၢတၢ်အိၣ်ဆူၣ်အိၣ်ချ့တလၢပှဲၤကဲၣ်ဆိးဘၣ်, ဘၣ်ဆၣ်သနာ်က့ဒီးလၢတၢ်သးခုကစီၣ် တၢ်ဖံးတၢ်မၤ ဘၣ်ဖံးမၤလဲၤက့ၤဝဲ, ဘၣ်ထွဲဒီးတၢ်ဘူၣ်တၢ်ဘါပိာ်မုၣ်ကရၢမ့ၢ်ဂ့ၤ, ဘၣ်ထွဲဒီးပှၤဆူးပှၤဆါသ့ၣ်တဖၣ်မ့ၢ်ဂ့ၤ, မၤဝဲလၢာ်သးစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါအလၢပှဲၤစ့ၢ်ကီးန့ၣ်တက့ၢ်. နတ့အီၤလီၤ အထူၣ်ပျၢ်ဃံကွဲသ့ၣ်တဖၣ် တၢ်ဘၣ်အသးအီၤဒ်လဲၣ်န့ၣ် ပတသ့ၣ်ညါဘၣ်. တဘျီတခီၣ်န့ၣ် တၢ်ထီၣ်တၢ်လီၤအီၤဒိၣ်မး အဃိသတးဒီးပၢ်စီဆှံယွၤဧၢ, မၤဘျါက့ၤက့ၤအတၢ်ဆူးတၢ်ဆါလၢအိၣ်ဒီးအီၤ ဒီးသူအီၤလၢဘီမုၢ်တၢ်သးခုကစီၣ်အါထီၣ်, ဃုာ်ဒီးဝၤသးဘိဒီးဖိမုၣ်ဖိခွါဒီးမိၢ်ဒီးဒီပုၢ်ဝဲၢ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီး မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလၢ နဆိၣ်ဂ့ၤခရံာ်တၢ်အိၣ်ဖှိၣ်ဝဲအံၤ ဒီးအိၣ်ဒီးစဲးဖီကဟၣ်သ့ၣ်တဖၣ် လၢကရၤလီၤတၢ်သးခုကစီၣ်လီၤ. ဒီးပဖိမုၣ်လၢကွၢ်စဲးဖီကဟၣ်စ့ၢ်ကီး နဟ့ၣ်အီၤတၢ်ကူၣ်သ့, ဒီးဒ်အမ့ၢ်ပှၤတဂၤလၢလုၢ်ထီၣ်အသးလၢ တၢ်သးခုကစီၣ်တၢ်ဖံးတၢ်မၤအသိးဒီး ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤ, ဒီးမ့ၢ်စ့ၢ်ကီးသရၣ်မုၣ်တဂၤလၢဘၣ်သိၣ်လိနဲၣ်ယုာ်ဖိဒံဖိသၣ်သ့ၣ်တဖၣ်လီၤ. မ့ၢ်ပှၤသးစၢ်လၢအိၣ်ဒီးတၢ်ပညိၣ်အထီစ့ၢ်ကီးန့ၣ်လီၤ. အဃိသတးဒီး ဆိၣ်ဂ့ၤအီၤလၢတၢ်ကိးကပၤဒဲး, အတၢ်တိာ်တၢ်ပညိၣ်သ့ၣ်တဖၣ်ကလၢပှဲၤဝဲဒ်တၢ်ဘၣ်ကစၢ်အသးအသိးကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဖိမုၣ်ဖိလၢဒိတၢ်ဂီၤစ့ၢ်ကီး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဖံးလိမၤဒိးအပူၤ ကကဲထီၣ်လိၣ်ထီၣ်တၢ်, ဒီးကမ့ၢ်ပှၤဖးဒိၣ်တဂၤလၢအတၢ်အိၣ်မူဆူညါကသ့, ကမ့ၢ်ပှၤလၢမၤလၤကပီၤကစၢ်လၢတၢ်ကိးမံၤဒဲးအပူၤကသ့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢနပာ်မူပှၤလၢမုၢ်တနံၤအံၤအဃိလီၤ. လၢတနံၤညါအံၤ ပဆၢဂ့ၤဘၣ် ကယဲၢ်ပှၤလၢဒိးန့ၢ်ဘၣ် တၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဒံကိးဂၤဒဲး သးပှၢ်ဂ့ၤ ဖိသၣ်ဂ့ၤ သးစၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်က့ၤတၢ်ဆိၣ်ဂ့ၤလၢဒိးန့ၢ်ဝဲ ဒီးအိၣ်ဒီးတၢ်သးခုစံးဘျုးကစၢ်ယွၤတကးဒံးဘၣ် ကဒိးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီ လၢအတၢ်အိၣ်မူပူၤ ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်လၢအတၢ်အိၣ်မူပူၤကသ့ ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. တဘျီဃီဃုာ်လီၤ ပသ့ၣ်နီၣ်ထီၣ်ဘၣ်ပှၤလၢဒိးန့ၢ်ဘၣ်က့ၤ နံၣ်ဆၢဆၢတၢ်သးခုသ့ၣ်တဖၣ် ကိးဒူၣ်ဒဲးစ့ၢ်ကီးလီၤ. ပၢ်စီဆှံယွၤဧၢ, ဒ်အမ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်အသိးဒီး အိၣ်တပူၤလၢ်လၢ် အဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢတီလီၤသးတီဒီးကစၢ် ကအိၣ်ဒီးတၢ်သးခု ဒီးကဒိးန့ၢ်ဘၣ် တၢ်သူၣ်ခုသးခုလၢအဟံၣ်အဃီ အနံၣ်ဆၢဆၢအမုၢ်နံၤ ကမ့ၢ်ပှၤသ့ၣ်တဖၣ်လၢ ဂံၢ်ထီၣ်တၢ်ဆိၣ်ဂ့ၤလၢကစၢ်ဟ့ၣ်အီၤသ့ၣ်တဖၣ် ဒီးကအိၣ်ဒီးတၢ်စံးဘျုးကစၢ်တကးဒံးဘၣ် ကအးလီၤမုၢ်နံၤမုၢ်သီ အသီသ့ၣ်တဖၣ်လၢကစၢ်အစုပူၤ ဒီးကဒိးန့ၢ်ဘၣ်နံၣ်ဆၢဆၢတၢ်သးခုအဝီတဖၣ်အဝီ မ့ၢ်ပတၢ်ဃ့ထုကဖၣ်ဆၢဂ့ၤလၢအဝဲသ့ၣ်အဂီၢ်န့ၣ်လီၤ. ပမ့ၢ်တထံၣ်သ့ၣ်ညါအဝဲသ့ၣ်ဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါခဲလၢာ်လီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤဘၣ် ပှၤလၢဒိးန့ၢ်ဘၣ် နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ပှၤလၢဒိးန့ၢ်ဘၣ်ဟံၣ်ဖိဃီဖိနံၣ်ဆၢဆၢတၢ်သူၣ်ခုသးခုအမုၢ်နံၤမ့ၢ်ဂ့ၤ, ကိးဂၤဒဲးကိးဒူၣ်ဒဲး မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤလၢအဝဲသ့ၣ်အဂီၢ်န့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢ ပကဲထီၣ်ဘၣ်ကစၢ်အဖိအလံၤအဃိ ပဘူၣ်ထီၣ်ဘါထီၣ်ဘၣ်ကစၢ်လၢအမ့ၢ်အတီန့ၣ်လီၤ. တၢ်ဘျုးဒိၣ်မးလီၤ. ပအိၣ်ဒီးပခိၣ်ပနၢ်လၢခွဲးဆၢခိၣ်နၢ်သ့ၣ်တဖၣ် လၢအိၣ်ဒီးမူဒါသ့ၣ်တဖၣ်လၢအဃီ အိၣ်ဒီးတၢ်သုးတၢ်ကျဲၤသ့ၣ်တဖၣ် အိၣ်ဒီးဝဲၤကျိၤသ့ၣ်တဖၣ်လၢတၢ်သးခုကစီၣ်တၢ်ဖံးတၢ်မၤ အါဒိၣ်မးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပခိၣ်ပနၢ်သ့ၣ်တဖၣ်ကိးဒံကိးဂၤဒဲး, ကစၢ်ကဟ့ၣ်အဝဲသ့ၣ်တၢ်ထံၣ်တၢ်သ့ၣ်ညါ, ဒီးအဝဲသ့ၣ်ဒ်မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးအသိးဒီး ကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤတကးဒံးဘၣ် ကအိၣ်ဒီးတၢ်သးခုလၢကစၢ်အပူၤ, ကမၤတၢ်သးခုကစီၣ် ကကတဲာ်ကတီၤ ကသုးကျဲၤတၢ်အကျိၤကွာ် တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်လၢကျဲလၢအဘၣ်ကစၢ်အသး, ဒီးလၢခွဲးဆၢခိၣ်နၢ်မ့ၢ်ဂ့ၤ လၢကစၢ်အကၠိစီဆှံသ့ၣ်တဖၣ် အတၢ်သုးတၢ်ကျဲၤ တၢ်သိၣ်လိနဲၣ်ယုာ်သရၣ်သမါသ့ၣ်တဖၣ်မ့ၢ်ဂ့ၤ, ဒီးကီၢ်တၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, ခရံာ်တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, တၢ်မၢလီၤသ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့ ကစၢ် ပာ်လီၤကစၢ်အပှၤဃုထၢဖိသ့ၣ်တဖၣ် တဂၤဒီးတဂၤလၢအလီၢ်အကျဲဒၣ်ဝဲ လၢထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂၤကီၢ်ဂၤ တၢ်ဘျၣ်ဆဲးလီၤအသးသ့ၣ်တဖၣ်ခဲလၢာ်ခဲဆ့သ့ၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ, ကအိၣ်ဒီးတၢ်သူၣ်တီသးရၤလၢကစၢ်အဖီခိၣ်, ကမၤတၢ်လၢတၢ်ဘၣ်ကစၢ်အသး, ဒီးတၢ်သးခုကစီၣ်တၢ်ဖံးတၢ်မၤကဂုၤထီၣ်ပသီထီၣ် ကဝးဟီၣ်ခိၣ်ဒီတဖျၢၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်ကစၢ်အပှၤဃုထၢဖိသ့ၣ်တဖၣ်ဒီး သူဘၣ်အဝဲသ့ၣ်လၢလၢပှဲၤပှဲၤတုၤလၢတၢ်လၢတၢ်ပှဲၤန့ၣ် မ့ၢ်ပတၢ်ဃ့ဘါထုကဖၣ်လၢ ပှၤမၤတၢ်သးခုကစီၣ်အဂီၢ်သ့ၣ်တဖၣ် လီၤဆီဒၣ်တၢ်စ့ၢ်ကီးန့ၣ်လီၤ. ပဝဲသ့ၣ်လၢ ပှၤကမျၢၢ်လၢပမ့ၢ်ပှၤစူၢ်တၢ်နာ်တၢ်ဖိသ့ၣ်တဖၣ်စ့ၢ်ကီး ပကဘၣ်သ့ၣ်ညါလီၤပသးလၢ လၢပလီၢ်ပကျဲဒၣ်ဝဲ ပမ့ၢ်စ့ၢ်ကီးပှၤမၤတၢ်သးခုကစီၣ်သ့ၣ်တဖၣ်လီၤ. အဃိသတးဒီး ခီဖျိလၢပှၤကွၢ်ပှၤလၢပတၢ်အိၣ်မူပူၤဒီး ပှၤကထံၣ်ကစၢ်အလၤကပီၤကသ့အဂီၢ်စ့ၢ်ကီးန့ၣ် ပျဲကစၢ်အသးမုၢ်စီဆှံ ပၢပၢၤဘၣ်ပဝဲသ့ၣ်ကိးဒံကိးဂၤဒဲး လၢပတၢ်အိၣ်မူပူၤလၢတၢ်ကိးကပၤဒဲးစ့ၢ်ကီး မ့ၢ်ပတၢ်ဃ့ဘါထုကဖၣ်ဒီး အးလီၤပဝဲသ့ၣ်ကိးဒံကိးဂၤဒဲး ပတၢ်အိၣ်မူပနီၢ်ခိနီၢ်သးသးသမူလၢကစၢ်အစုပူၤန့ၣ်လီၤ. ပမ့ၢ်ကစၢ်အတၢ်လီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤတူၢ်လိာ်ဘၣ်ပနီၢ်ခိနီၢ်သးသးသမူ ပၢဆှၢဘၣ်ပှၤ ဒီးမၤစၢၤပှၤဒ်ပသိး ပကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ကပီၤလၢကစၢ်ဘီမုၢ်တၢ်သးခုကစီၣ်အဂီၢ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, ပသ့ၣ်ညါဘၣ်လၢ ပဘၣ်ဆိၣ်ဂ့ၤဝဲဒၣ်အါမးန့ၣ်လီၤ. တလါတဘျီလၢခရံာ်တၢ်အိၣ်ဖှိၣ်ဖဲအံၤ ပအိၣ်ဒီးတၢ်ဒုၣ်တၢ်အီၣ်လၢအဆိကတၢၢ် မုၢ်ယဲၢ်နံၤအဆိကတၢၢ်တသီ ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် စးထီၣ်လၢဂီၤခီ 5 နၣ်ရံၣ်တုၤလၢဟါခီ 5 နၣ်ရံၣ်န့ၣ်လီၤ. ဒီးလၢ 7 သီခဲကၢၢ် ပကအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် စးထီၣ်လၢဂီၤခီ 5 နၣ်ရံၣ်တုၤလၢဟါခီ 5 နၣ်ရံၣ်လီၤ. မၤစၢၤဘၣ်ဒ်သိးပဝဲသ့ၣ် ကစၢ်အဖိလံၤသ့ၣ်တဖၣ် ပကပာ်သူၣ်ပာ်သး ဒီးပကသုးဘူးပသးဆူကစၢ်အအိၣ် ပကဂုာ်ကျဲးစၢး ပကကဲထီၣ်ပှၤသ့ၣ်တဖၣ်လၢပာ်စီဆှံသးရ့ဒီးကစၢ် ဒီးအိၣ်ဒီးဟံးန့ၢ်တၢ်ဆၢကတီၢ်လၢကစၢ်အခီၣ်ထံးမဲာ်ညါ ဒိကနၣ်သရၣ်သမါသ့ၣ်တဖၣ် အတၢ်သိၣ်လိနဲၣ်ယုၤပှၤသ့ၣ်တဖၣ် ဒီးပကအိၣ်မူထွဲမၤထွဲမၤလၤကပီၤကစၢ်ကန့ၢ်ကသ့အဂီၢ်န့ၣ် ဝံသးစူၤပျဲကစၢ်အသးမုၢ်စီဆှံထိၣ်ဟူးထိၣ်ဂဲၤဘၣ်ပဝဲသ့ၣ် ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် အါအါဂီၢ်ဂီၢ် ဒ်သိးပကဟဲဒီးနုာ်လီၤဘၣ်တၢ်ဒုၣ်တၢ်အီၣ်ဒီးတၢ်ထုကဖၣ် ဒီးပကအိၣ်ဒီးတၢ်ရ့ဒီးကစၢ်ဘူးဘူးတံၢ်တံၢ် ဟံးန့ၢ်တၢ်ဂံၢ်တၢ်ဘါလၢနီၢ်သးအဂီၢ်လၢလၢပှဲၤပှဲၤကသ့န့ၣ် ဝံသးစူၤမၤစၢၤဘၣ်ပှၤန့ၣ်တက့ၢ်. ပအိၣ်စ့ၢ်ကီးဒီးသရၣ်သမါသ့ၣ်တဖၣ်လၢကသိၣ်လိနဲၣ်ယုၤပှၤ ကဟ့ၣ်ဂံၢ်ဟ့ၣ်ဘါပှၤ အိၣ်ဒီးတၢ်အုၣ်သးတၢ်ထုကဖၣ်သ့ၣ်တဖၣ်န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်သရၣ်သမါသ့ၣ်တဖၣ်လၢကသိၣ်လိနဲၣ်ယုၤပှၤ ဖှူအီၤလၢကစၢ်အသးမုၢ်စီဆှံ ဒီးကတိၤတၢ်ခီဖျိအဝဲသ့ၣ်တကးဒံးဘၣ် တၢ်သူၣ်ဝံၣ်သးဆၢမ့ၢ်ဂ့ၤ တၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ ကမ့ၢ်ဝဲဒၣ်တၢ်ဘၣ်ကစၢ်အသးအကသ့အဂီၢ် ကမ့ၢ်တၢ်ဟဲလၢကစၢ် ကမ့ၢ်သးမုၢ်စီဆှံဃ့န့ၢ်တၢ်လၢပဂီၢ် ဒီးပကကဲထီၣ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ ကကီၣ်ဒီးကစၢ်အတၢ်ဆိၣ်ဂ့ၤကသ့န့ၣ် ဝံသးစူၤမၤစၢၤဘၣ်ပှၤန့ၣ်တက့ၢ်. မ့ၢ်ပတၢ်ဃ့ဆိလၢကစၢ်န့ၣ်လီၤ. တၢ်ဘျုးဒိၣ်မးလၢပအိၣ်ဒီး ကီၢ်ဆီထံးလံာ်စီဆှံကၠိ တၢ်ပျၢ်ကၠိဝံၤဝဲဒၣ်ဂ့ၤဂ့ၤဘၣ်ဘၣ်အဃိလီၤ. ဒီးလီၤဆီဒၣ်တၢ် သရၣ်သးဒံဒီးဖိလံၤသ့ၣ်တဖၣ် အဝဲသ့ၣ်တနံၤအံၤ ပသ့ၣ်ညါဘၣ်လၢကဟဲက့ၤဝဲန့ၣ်လီၤ. ပၢ်စီဆှံယွၤဧၢ, ဒ်လၢနဆှၢတ့ၢ်အဝဲသ့ၣ် အတၢ်လဲၤတၢ်က့ၤဂ့ၤဂ့ၤဘၣ်ဘၣ်အသိးဒီး ကဟဲက့ၤဘၣ်ဝဲပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပအိၣ်ဘၣ်လၢထံကီၢ်တဘ့ၣ်အံၤ ဒီးတၢ်ဆီၣ်သနံးအိၣ်အါမး ကစၢ်ထံၣ်သ့ၣ်ညါခဲလၢာ်ခဲဆ့လီၤ. ဘၣ်မနုၤလဲၣ် တၢ်ခဲလၢာ်အိၣ်လၢကစၢ်အစုပူၤန့ၣ်လီၤ. ဘၣ်ဆၣ်ဒီး ပဝဲသ့ၣ်ကစၢ်အဖိလံၤသ့ၣ်တဖၣ်န့ၣ် မၤစၢၤဘၣ်ပှၤဒ်သိးပသုတကွၢ်ထဲတၢ်ဆီၣ်သနံး တၢ်ကိၢ်တၢ်ဂီၤ တၢ်ကီတၢ်ခဲတဂ့ၤ. မ့မ့ၢ်တခီန့ၣ် ပကသုးဘူးပသးလၢကစၢ်အအိၣ် ပကအိၣ်လၢကစၢ်အပူၤဒီး ပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်ဃုာ်ဒီးကစၢ်အဂံၢ်ဘါကသ့ အိၣ်ဒီးတၢ်သးခုလၢကစၢ်အပူၤ မၤလၤကပီၤကစၢ်ထီဘိတဘိယူၢ်ဃီကသ့န့ၣ် ဝံသးစူၤ ပၢဆှၢဘၣ်ပဝဲသ့ၣ်ကစၢ်အဖိလံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တနံၤအံၤမ့ၢ်မုၢ်နံၤအသီတနံၤလၢ နတ့လီၤလီၤ, ဒီးပတလဲၤခီဖျိဘၣ်နီတဘျီဒံးဘၣ်, ဘၣ်ဆၣ်ပစးထီၣ်မုၢ်နံၤဒီးနၤအဃိသတးဒီး ပနာ်ဒီးပသ့ၣ်ညါလၢနကစိာ်ဆၢခီဖျိပှၤန့ၣ်လီၤ. တနံၤအံၤကဆိၣ်ဂ့ၤဘၣ်ကယဲၢ်ပှၤကိးဂၤဒဲးလၢ ဘၣ်ဖံးမၤလဲၤက့ၤဝဲဒၣ် တဂၤဒီးတဂၤလၢတၢ်ဖံးတၢ်မၤအလီၢ်မ့ၢ်ဂ့ၤ, တၢ်သုးတၢ်ကျဲၤတၢ်ကတဲာ်ကတီၤ တခါဘၣ်တခါမ့ၢ်ဂ့ၤ တၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တနံၤအံၤ တနၣ်ရံၣ်အိၣ်စ့ၢ်ကီးဒီး ပပၢ်ဖုဖိကစၢၢ်ပၢ် ဒဲဟီၣ်ခိၣ် ပကပာ်လီၤက့ၤအီၤလၢတံၤသကိးဟီၣ်ခိၣ်အိၣ် အိၣ်ဒီးတၢ်သုးတၢ်ကျဲၤသ့ၣ်တဖၣ် မ့ၢ်ဝံၤဒီးကအိၣ်က့ၤဒီးတၢ်သ့ၣ်နီၣ်တၢ်ဘူၣ်တၢ်ဘါစ့ၢ်ကီးလၢတနၣ်ရံၣ်အဆၢကတီၢ်န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် တၢ်ရဲၣ်တၢ်ကျဲၤတခါအံၤကလဲၤသးဂ့ၤဂ့ၤဘၣ်ဘၣ်, ဆိၣ်ဂ့ၤဘၣ်ဟံၣ်ဖိဃီဖိသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီး လၢတၢ်လီၤမုၢ်လီၤမၢ်ဖးဒိၣ်လၢအဝဲသ့ၣ်အဂီၢ် မၤမုာ်ထီၣ်က့ၤအဝဲသ့ၣ် ဒီးဆိၣ်ဂ့ၤက့ၤအဝဲသ့ၣ်ကိးဒံကိးဂၤဒဲး အဖိအလံၤလၢလီၤဘူးလီၤယံၤသ့ၣ်တဖၣ်ခဲလၢာ်ခဲဆ့ မ့ၢ်ပတၢ်ဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, လၢပအိၣ်ခရံာ်တၢ်အိၣ်ဖှိၣ်ဖဲအံၤ အိၣ်စ့ၢ်ကီးဒီးတီၤဘျီကၠိစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢ 16 သီန့ၣ် တီၤဘျီကၠိကအိၣ်စ့ၢ်ကီးဒီးတၢ်ပျၢ်ကၠိစ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, ဆိၣ်ဂ့ၤဘၣ်ဖိဆံးသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံကိးဂၤဒဲး, သရၣ်သရၣ်မုၣ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါကိးဒံကိးဂၤဒဲး, ဒီးလၢတၢ်ပျၢ်ကၠိအတၢ်ရဲၣ်တၢ်ကျဲၤတဘျီအံၤ တၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ် ကလီၣ်ဖျါထီၣ်ကစၢ်အလၤကပီၤ ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ဘါထုဆိန့ၣ် ဃ့ဘါထုကဖၣ်ဆိလၢကစၢ်န့ၣ်လီၤ. ဒီးလံာ်စီဆှံကၠိတနီၤစ့ၢ်ကီး ကပျၢ်ကၠိအိၣ်ဝဲဒၣ်န့ၣ်လီၤ. လၢတလါညါအံၤအတီၢ်ပူၤလီၤ. တပျၢ်ဘၣ်ဝဲဒံးဘၣ်, ဘၣ်ဆၣ်ဒီးအဝဲသ့ၣ်မုၢ်နံၤမုၢ်သီမ့ၢ်ဘၣ်ဒီးကပျၢ် တၢ်ပျၢ်ကၠိကအိၣ်ဝဲဒၣ်န့ၣ်လီၤ. အဃိသတးဒီးဆိၣ်ဂ့ၤဘၣ်ကစၢ်အကၠိစီဆှံ ကိးကၠိဒဲးလၢ တၢ်ရဲၣ်တၢ်ကျဲၤလၢကပျၢ်ကၠိသ့ၣ်တဖၣ်စ့ၢ်ကီး တၢ်ခဲလၢာ်ကလဲၤဘၣ်အသးဂ့ၤဂ့ၤဘၣ်ဘၣ်ကသ့အဂီၢ်, ဒီးပဖိမုၣ်ဖိခွါလၢဖျိထီၣ်ကၠိသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်စ့ၢ်ကီး ဒ်အၢၣ်လီၤဝဲအသိးဒီးကမ့ၢ်ပှၤသ့ၣ်တဖၣ်လၢ အိၣ်ဒီးကစၢ်အတၢ်ဖံးတၢ်မၤ လၢကဟ့ၣ်လီၤသးဝဲအဂီၢ်ကသ့အဂီၢ်စ့ၢ်ကီးန့ၣ် သုးကျဲၤဘၣ်တၢ်အဂ့ၤကတၢၢ်လၢအဝဲသ့ၣ်အဂီၢ်, ဒီးသူဘၣ်အဝဲသ့ၣ်လၢကစၢ်ဘီမုၢ်တၢ်သးခုကစီၣ် ကိးဒံကိးဂၤဒဲး မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. တကးဒံးဘၣ် ပၢ်စီဆှံယွၤဧၢ, 5 သီ 6 သီ ပသ့ၣ်ညါဘၣ်လၢ သရၣ်မုၣ်ဖီကဘိၣ် အဝဲကဘၣ်က့ၤလၢ တခီပှၤ ကဘၣ်က့ၤဟ့ၣ်တၢ်သိၣ်လိစ့ၢ်ကီးန့ၣ်လီၤ. အိၣ်ဒီးအီၤလၢတၢ်လဲၤတၢ်က့ၤ ဒီးလၢတၢ်သိၣ်လိဒီတကတီၢ်ညါ တၢ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်, ဒ်အမ့ၢ်ကစၢ်အဖိမုၣ်တဂၤလၢဟ့ၣ်လီၤသးနီၢ်နီၢ်အသိးဒီး ပၢ်စီဆှံယွၤဧၢ, နသူတ့ၢ်အီၤလံ, ဒီးခါဆူညါမုၢ်နံၤမုၢ်သီစ့ၢ်ကီး သူအီၤဒိၣ်ဒိၣ်မုၢ်မုၢ်, ဒီးဆိၣ်ဂ့ၤအီၤလၢကစၢ်အတၢ်သးခုကစီၣ်တၢ်ဖံးတၢ်မၤ အတၢ်လဲၤတၢ်က့ၤတဘျီအံၤစ့ၢ်ကီး တၢ်ခဲလၢာ်ကဘၣ်လီၢ်ဘၣ်စးဝဲ ကဝံၤဝဲဂ့ၤဂ့ၤဘၣ်ဘၣ် ကအိၣ်ဒီးတၢ်သးခုလၢကစၢ်အပူၤကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်ဆိလၢအဂီၢ်စ့ၢ်ကီးန့ၣ်လီၤ. တကးဒံးဘၣ် သရၣ်မုၣ် စးလါမုၣ်စ့ၢ်ကီး ခဲမုၢ်ဆ့ၣ် တၢ်လဲၤတၢ်က့ၤအိၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ် 6 သီန့ၣ် တၢ်ဖျီအိၣ်ဝဲဒၣ်တခါ, ဒီး 9 သီန့ၣ် တၢ်စံးဘျုး တၢ်ဘူၣ်တၢ်ဘါအိၣ်ဝဲဒၣ်တခါန့ၣ်လီၤ. လၢအဝဲအတၢ်ခရံာ်တၢ်အိၣ်ဖှိၣ်ဖိ အတၢ်ရဲၣ်တၢ်ကျဲၤန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, လၢတၢ်လဲၤတၢ်က့ၤန့ၣ် ကစၢ်ကဆှၢအီၤ, ဒီးကစၢ်ကအိၣ်ဒီးအီၤလၢတၢ်ကိးမံၤဒဲးအပူၤ လဲၤဝဲဂ့ၤဂ့ၤ, ဒီးတၢ်ရဲၣ်တၢ်ကျဲၤတခါဘၣ်တခါကလဲၤသးဂ့ၤဂ့ၤ, ဒီးဆၢကတီၢ်မ့ၢ်ဘၣ်ဒီး ခဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ် မ့ၢ်ပတၢ်ဃ့ဘါထုကဖၣ်ဆိန့ၣ်လီၤ. ဒီး 6 သီစ့ၢ်ကီး ပသ့ၣ်ညါဘၣ်လၢပဖိခွါတၢ်ကွံကွံန့ၣ် အဝဲကဘၣ်လဲၤမၤလိတၢ် လၢကဘၣ်လဲၤလၢယိၤကီၢ် အဃိသတးဒီးပၢ်စီဆှံယွၤဧၢ, ဖိသၣ်စၣ်တဂၤအံၤ မ့ၢ်ဖိတဂၤလၢ အဲၣ်နၤသန့ၤသးလၢနၤလီၤ. အဃိသတးဒီးဆှၢအီၤလၢနစုစီဆှံ ဒီးလၢတၢ်မၤလိမၤဒိး ကမ့ၢ်ပှၤတဂၤလၢပူၤဖျဲးဒီးတၢ်ကီတၢ်ခဲတၢ်အတၢ်သီ ကအိၣ်ဒီးတၢ်ဂုာ်ကျဲးစၢး တၢ်ခဲလၢာ်ကဘၣ်လီၢ်ဘၣ်စးဝဲ ကမ့ၢ်ဖိခွါလုၢ်ဒိၣ်ပှ့ၤဒိၣ်တဂၤလၢမၤလၤကပီၤနၤ လၢအတၢ်အိၣ်မူပူၤကသ့န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပၢ်စီဆှံယွၤဧၢ, လါမၤရှးတလါန့ၣ်မ့ၢ်ဝဲဒၣ် ဆီၣ်တံၢ်သီခရံာ်တၢ်အိၣ်ဖှိၣ်အမုၢ်နံၤ, အခီၣ်ထံးတနွံန့ၣ်မ့ၢ်ဝဲဒၣ် ဆီၣ်တံၢ်သီခရံာ်တၢ်အိၣ်ဖှိၣ်အမုၢ်နံၤ, အဃိသတးဒီး ပဃ့ဆိပာ်စၢၤကစၢ်သးဘိလီၤ. ဝံသးစူၤသုကျဲၤဘၣ် သရၣ်သမါသ့ၣ်တဖၣ် ခိၣ်နၢ်သ့ၣ်တဖၣ် အိၣ်ဒီးအတၢ်သုးတၢ်ကျဲၤလၢကမၤတၢ်အိၣ်ဖှိၣ်အမုၢ်နံၤအဃိသတးဒီး ကအိၣ်ဒီးတၢ်စံးဘျုးစံးဖှိၣ်သရၣ် ကစၢ်ဖးဒိၣ်အဃိသတးဒီး ဆိၣ်ဂ့ၤဘၣ်အဝဲသ့ၣ် ကိးဒံကိးဂၤဒဲးလၢတၢ်သုးတၢ်ကျဲၤ တၢ်ခဲလၢာ်ကဘၣ်လီၢ်ဘၣ်စးဝဲ, ဒီးပကအိၣ်ဒီးတၢ်သးခုဖးဒိၣ် တၢ်စံးဘျုးကစၢ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပဃ့ဘါထုကဖၣ်ဆိစ့ၢ်ကီးန့ၣ်လီၤ. ဒီးလၢလါမၤရှး 1 သီ ပအိၣ်ဒီးပဖိမုၣ်မံတတၢအတၢ်တ့တၢ်ဖျီစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပအးလီၤဆိပာ်စၢၤထီဘိတဘိယူၢ်ဃီလီၤ. ဒီးပသ့ၣ်ညါလၢကစၢ်ကကျဲၤတၢ်အဂ့ၤကတၢၢ်လီၤ. အဃိသတးဒီးဆိၣ်ဂ့ၤဘၣ် အဝဲသ့ၣ်အမူးတမူးအံၤ ကမ့ၢ်မူးလၢကၤနၤ, တၢ်ခဲလၢာ်ကဘၣ်လီၢ်ဘၣ်စး ကအိၣ်ဒီးတၢ်သူၣ်ခုသးခု ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ လၢလၢပှဲၤပှဲၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ဘါထုကဖၣ်ဆိစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဆီတံၢ်သီခရံာ်တၢ်အိၣ်ဖှိၣ် အိၣ်ဒီးလူၤသီဖီဒ့ တၢ်ဖီအီၣ်တ့ၤအီၣ်အလီၢ်စ့ၢ်ကီး ဘၣ်တၢ်ဘှီထီၣ်က့ၤအီၤ, တၢ်ဘၣ်မၤတၢ်မၤဂ့ၤထီၣ်က့ၤအီၤန့ၣ်လီၤ. ဒီးတကးဒံးဘၣ် လၢကၠိကရၢၢ်ပူၤဖဲအံၤစ့ၢ်ကီး လၢသရၣ်သမါသ့ၣ်တဖၣ်ကဟဲဂီၤ ကလဲၤဟးတၢ်ဖှံအဂီၢ် ဒ်န့ၣ် အိၣ်စ့ၢ်ကီးဒီးတၢ်ဘှီထီၣ်တၢ်သူၣ်ထီၣ်စ့ၢ်ကီးန့ၣ်လီၤ. ဒီးပဖိခွါထိၣ်ဖိတီခိၣ်ရိၣ်မဲ ဒီးအတံၤသကိးသ့ၣ်တဖၣ်လၢမၤသကိးအီၤသ့ၣ်တဖၣ် လၢဂံၢ်လဲၤဘါစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, တၢ်ခဲလၢာ်ကဝံၤဝဲဂ့ၤဂ့ၤဘၣ်ဘၣ်, ဒီးတၢ်ခဲလၢာ်ကဘၣ်လီၢ်ဘၣ်စး ဒ်ကစၢ်အဘျုးအဖှိၣ်အိၣ်ဝဲဒၣ်အသိးန့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤ ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ထီၣ်ဘှီထီၣ်သ့ၣ်တဖၣ်စ့ၢ်ကီး ကဝံၤဝဲဂ့ၤဂ့ၤဘၣ်ဘၣ်, တၢ်လၢာ်ဘူၣ်လၢာ်စ့သ့ၣ်တဖၣ်စ့ၢ်ကီး တၢ်ခဲလၢာ်န့ၣ် ကစၢ်ကသုးကျဲၤတၢ်အဂ့ၤကတၢၢ် ပနာ်ဒီးပသ့ၣ်ညါအဃိ ပစံးဘျုးကစၢ် ဒီးပအးလီၤတၢ်ခဲလၢာ်လၢကစၢ်အစုပူၤန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, နဟ့ၣ်ပှၤတၢ်ဂံၢ်တၢ်ဘါအဃိသတးဒီး ပအိၣ်ဒီးတၢ်သးခုဒီးပဟဲဃီၤဘၣ်ဆူကစၢ်အခီၣ်ထံးမဲာ်ညါလီၤ. ဆၢကတီၢ်တၢ်ဂိၢ် ဒီးတၢ်ခုၣ်ဒိၣ်ထီၣ်တဘျီတဘျီအဃိသတးဒီး သူၣ်က့သးပှၢ်သ့ၣ်တဖၣ် ဖိဒံဖိသၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီၢ်ယူၤဆါ တၢ်ဘၣ်သမုာ်ကျၢ်ထး တၢ်နါအ့ၣ်ယွၤ တၢ်လိၤကသွဲ ဒ်န့ၣ်အိၣ်ဝဲဒၣ်န့ၣ်လီၤ. ဝံသးစူၤသးကညီၤဒီးမၤစၢၤဘၣ် ကယဲၢ်သူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, မိၢ်လၢအိၣ်ဒီးဃုသးသ့ၣ်တဖၣ်မ့ၢ်ဂ့ၤ, ဖိဆံးဖိ ဘံယီၤခဲအီနုၢ်သ့ၣ်တဖၣ်မ့ၢ်ဂ့ၤ, ကပူၤဖျဲးဒီးတၢ်ဆူးတၢ်ဆါ တၢ်ကီတၢ်ခဲ တၢ်အၢတၢ်သီ တၢ်ဘၣ်သမုာ်ကျၢ်ထး တၢ်လိၤကိၢ်ယီၤအူခဲလၢာ်ခဲဆ့ကသ့အဂီၢ်စ့ၢ်ကီး ပဃ့ဘါထုကဖၣ်န့ၣ်လီၤ. ပၢ်သးဘိယွၤဧၢ, ပှၤဆူးပှၤဆါသ့ၣ်တဖၣ်ဒုးအိၣ်ဝဲဒၣ်အါမးလၢတၢ်ဆါဟံၣ်တၢ်ဆါဒၢး လၢဟံၣ်လၢဃီ လၢက့ပူၤပှၢ်ပူၤ လၢဒူသဝီသ့ၣ်တဖၣ်လီၤ. ပဝဲသ့ၣ်ပအိၣ်ဘၣ်လၢဝ့ၢ်ပူၤ ဒီးပဆူးပဆါဘၣ်ဆၣ်သနာ်က့ ပစံးဘျုးနၤလၢပအီဘၣ်ကသံၣ်ကသီအဃိန့ၣ်လီၤ. ပှၤလၢအိၣ်လၢအယံၤလၢတအီဘၣ်ကသံၣ်ကသီသ့ၣ်တဖၣ်အဂီၢ် ပဆၢဂ့ၤဆၢဝါအဝဲသ့ၣ်လီၤ. ဝံသးစူၤသးကညီၤဆိၣ်ဂ့ၤဘၣ်အဝဲသ့ၣ် ဒ်သိးကထံၣ်န့ၢ်ကသံၣ်ကသီ သ့ၣ်ဂံၢ်ဝၣ်ဆၢလၢကစၢ်ကတဲာ်ကတီၤသ့ၣ်တဖၣ်လၢအဝဲသ့ၣ်အဂီၢ်, ဒီးကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ်စ့ၢ်ကီး မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်န့ၣ်လီၤ. ဖိသၣ်ဆံးသ့ၣ်တဖၣ်လီၤဆီဒၣ်တၢ်လီၤ. တဲဝဲတသ့ဘၣ် တၢ်ဆါအီၤဒ်လဲၣ် တဲဝဲတသ့ဘၣ် တၢ်ဘၣ်အီၤတမုာ်ဒ်လဲၣ် တဲဝဲတသ့ဘၣ် လီၤသးကညီၤဒိၣ်မးလီၤ. အဃိသတးဒီးပၢ်ဧၢ, ဝံသးစူၤခိးတြီဘၣ် ကယဲၢ်တၢ်ဆူးတၢ်ဆါလၢကဘၣ်ဖိဆံးဖိသ့ၣ်တဖၣ် မၤပူၤမၤဖျဲးအဝဲသ့ၣ်ဒီးတၢ်ဆူးတၢ်ဆါ ဆိၣ်ဂ့ၤအဝဲသ့ၣ် ကဒိၣ်ထီၣ်ပှဲၤဒီးတၢ်သးခု ဒီးကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ပအးလီၤဖိသၣ်ဘံယီၤခဲသ့ၣ်တဖၣ် ဒီးလၢစုစ့ၣ်စုထွဲတသ့ၣ်ညါဝဲသ့ၣ်တဖၣ်လၢကစၢ်အစုပူၤလၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပှၤဆူးပှၤဆါသ့ၣ်တဖၣ်န့ၣ် ပှၤတနီၤနီၤအိၣ်ဒီး cancer တၢ်ဆူးတၢ်ဆါလီၤ. ဘၣ်ကးအသးအိၣ်ဝဲ, ဘၣ်သီကံၢ်မိၣ်အိၣ်ဝဲ, ဘၣ်ကွဲးအသးအိၣ်ဝဲန့ၣ်လီၤ. တနီၤနီၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်သူၣ်ဖှီၣ်သးယာ်အဃိသတးဒီး အဝဲသ့ၣ်န့ၣ် အါစုအါဘျီအသးကလီၤဘှါစ့ၢ်ကီးန့ၣ်လီၤ. ဘၣ်ဆၣ်ဒီးပၢ်စီဆှံယွၤဧၢ, ပမၤစၢၤသ့ဒၣ်ထဲတမံၤလၢပဃ့ထီၣ်တၢ်လၢအဝဲသ့ၣ်အဂီၢ်န့ၣ်လီၤ. ပမ့ၢ်တယၢၤထီၣ်အမံၤဘၣ်ဆၣ်သနာ်က့ ပှၤဆူးပှၤဆါကိးဒံကိးဂၤဒဲးန့ၣ် ပသရၣ်ဒိၣ်အနီၢ်ကစၢ်ဒၣ်ဝဲကိးနံၤဒဲးဆှၢထီၣ်လၢကစၢ်အအိၣ်, ဒီးဃ့ဘါထုကဖၣ်လၢအဝဲသ့ၣ်အဂီၢ် ယၢၤထီၣ်အမံၤတဂၤဘၣ်တဂၤလီၤ. ကစၢ်ကွဲးနီၣ်ဃာ်လၢကစၢ်အစုညါသးပူၤန့ၣ် ပသ့ၣ်ညါအဃိဒီးပၢ်ဧၢ, ဝံသးစူၤသးကညီၤဘၣ် ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ကိးဒံကိးဂၤဒဲး, တနီၤန့ၣ်လၢခးဃံ, တနီၤန့ၣ်လၢကီၢ်ယူၤ, တနီၤလၢကဖု, တနီၤလၢသူၣ်, တနီၤလၢဃံကွဲဒၣ်လဲာ်အိၣ်ဝဲဒၣ်န့ၣ်လီၤ. တနီၤလၢဖံးဘ့ၣ်ညၣ်လၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤသးကညီၤဒီးမၤစၢၤဘၣ်ဒ်သိး အဝဲသ့ၣ်တဖၣ်ကဒိးန့ၢ်ဘၣ် တၢ်ကူစါယါဘျါအသးအကျိၤအကွာ်, ကသံၣ်သရၣ်လၢအံးထွဲကွၢ်ထွဲကူစါအဝဲသ့ၣ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ကူၣ်သ့လၢဟဲလၢကစၢ်သးဘိ, ဒီးတၢ်ခဲလၢာ်ကဘၣ်လီၢ်ဘၣ်စး မ့ၢ်ဘၣ်ကစၢ်အသးန့ၣ် အဝဲသ့ၣ်ကဘျါက့ၤဝဲဒၣ်ကိးဒံကိးဂၤဒဲး ကအိၣ်က့ၤဒီးတၢ်သးခုကသ့အဂီၢ် မၤစၢၤဘၣ် န့ၣ်တက့ၢ်. လီၤဆီဒၣ်တၢ် ကစၢ်အိၣ်ဒီးအဝဲသ့ၣ်လၢတၢ်ဆူးတၢ်ဆါအပူၤဒၣ်လဲာ် ကစၢ်အိၣ်ဒီးပှၤန့ၣ် အဝဲသ့ၣ်ကသ့ၣ်ညါဝဲလီၤတံၢ်လီၤဆဲးဒီးကဟံးန့ၢ်တၢ်ဂံၢ်တၢ်ဘါလၢကစၢ်အအိၣ် ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပလိၣ်ဘၣ်ကစၢ်အတၢ်မၤစၢၤလၢပှၤဘၣ် cancer သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံၣ်ဆၢသ့ၣ်တဖၣ်စ့ၢ်ကီးန့ၣ်လီၤ. သးပှၢ်မ့ၢ်ဂ့ၤ, သးစၢ်မ့ၢ်ဂ့ၤ, ဖိသၣ်သ့ၣ်တဖၣ်မ့ၢ်ဂ့ၤ, ဒၣ်လဲာ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဆါတခါအံၤလီၤ. ကဲထီၣ်အသးဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်ကစၢ်ထံၣ်သ့ၣ်ညါခဲလၢာ်လီၤ. ဝံသးစူၤသးကညီၤပၢဖှီၣ်ဘၣ်အဝဲသ့ၣ်ကိးဂၤဒဲး, အဝဲသ့ၣ်ဘၣ်ပလီၢ်ပဒီအသးလၢတၢ်အီၣ်တၢ်အီ, တၢ်လဲၤတၢ်က့ၤ, တၢ်ဖံးတၢ်မၤခဲလၢာ်ခဲဆ့လီၤ. လီၤဆီဒၣ်တၢ်သူၣ်က့သးပှၢ်သ့ၣ်တဖၣ် အိၣ်ဒီးတၢ်ဂံၢ်စၢ်ဘါစၢ်, ဒီးသွံၣ်ဆၢစံၣ်ဆၢမ့ၢ်အိၣ်ဒီးအဝဲသ့ၣ်န့ၣ် တၢ်ဘှံးတၢ်တီၤအသးသ့, ကပၢၤကနံၤခးသ့, တကးဒံးဘၣ် အိၣ်ဒီးစုတကံခီၣ်တကံ ဒ်န့ၣ်သ့ဝဲဒၣ်န့ၣ်လီၤ. ဝံသးစူၤသးကညီၤဒီးဆိၣ်ဂ့ၤမၤစၢၤဘၣ်ဒ်သိး တၢ်လၢတူၢ်ဝဲတန့ၢ်ခီၣ်ဝဲတကဲန့ၣ် သုတတူၢ်ဘၣ်ဝဲတဂ့ၤ. မ့မ့ၢ်တခီ ကစၢ်ကဟ့ၣ်ဝဲသ့ၣ်တၢ်ဂံၢ်တၢ်ဘါ, ဒီးကသံၣ်ကသီတၢ်အီၣ်တၢ်အီသ့ၣ်တဖၣ်စ့ၢ်ကီး ကမ့ၢ်တၢ်ဆိၣ်ဂ့ၤလၢအဟဲလၢကစၢ်သးဘိ ဒီးအဝဲသ့ၣ်ကဘျါက့ၤဝဲကသ့အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီး သးအတၢ်ဆါသ့ၣ်တဖၣ် နှလုံးစိတ်ရှင် တဘၣ်လီၢ်ဘၣ်စးသ့ၣ်တဖၣ် နှလုံးသွေးကြောကျဉ်းသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပမ့ၢ်တယၢၤထီၣ်ဘၣ်ဆၣ် နထံၣ်ဒီးနသ့ၣ်ညါခဲလၢာ်လီၤ. ဝံသးစူၤသးကညီၤဒီး သုးကျဲၤဘၣ်တၢ်အဂ့ၤကတၢၢ်လၢပှၤဒ်အံၤသ့ၣ်တဖၣ်အဂီၢ်, ဒုးနဲၣ်ဘၣ်အဝဲသ့ၣ်ကသံၣ်ကသီ, ဒီးအဝဲသ့ၣ်တဖၣ် ကဘျါက့ၤဝဲခီဖျိကစၢ်အဘျုးအဖှိၣ်ကသ့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီး ကျည်ပေါင်း သ့ၣ်တဖၣ်မ့ၢ်ဂ့ၤ, ဒီးထူၣ်ပျၢ်တဘၣ်လီၢ်ဘၣ်စး, ဒီးဟးတသ့ဂ့ၤဂ့ၤ, လဲၤတသ့ဂ့ၤဂ့ၤမ့ၢ်ဂ့ၤ, ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤသ့ၣ်တဖၣ်အဃိသတးဒီး ဘၣ်အိၣ်လၢလီၢ်မံခိၣ်, ဘၣ်ဟးလၢဘီနီၣ်ထီၣ်, ဘၣ်လိၣ်ဘၣ်ဟံၣ်ဖိဃီဖိအတၢ်မၤစၢၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, လၢနမဲာ်ညါတၢ်ကီတအိၣ်တၢ်နီတမံၤဘၣ်အဃိသတးဒီး ပဃ့ဘါထုကဖၣ်လၢ ပှၤဆူးပှၤဆါဒ်န့ၣ်သ့ၣ်တဖၣ်အဂီၢ် ကစၢ်ကသုးကျဲၤဘၣ်တၢ်အဂ့ၤကတၢၢ် ဒီးကလူလီၤတၢ်ဆိၣ်ဂ့ၤတၢ်သးကညီၤ ဒီးအဝဲသ့ၣ်ကကိညၢ်ထီၣ်က့ၤဝဲ ဒီးကဘျါက့ၤဝဲဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်ပဖိခွါဖိ စီၤတၢ်လီၣ်ဖျါ အဝဲမၤတၢ်လၢမလ့လီၤ ဘၣ်ကွၢ်ဆၢၣ်မဲာ်ဝဲဒီး အခီၣ်တကံအ့ၣ်ထုးအဃိသတးဒီး ပဃ့ဘါထုကဖၣ်လၢအဂီၢ်လီၤ. ပၢ်စီဆှံယွၤဧၢ, ပှၤလၢဖိသၣ်ဖိပဖိမုၣ်ဖိခွါလၢလဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီး ပဲာ်ပၢ်ကစီဒီလီၤ. အိၣ်ယံၤဒီးမိၢ်ပၢ် အိၣ်ယံၤဒီးခရံာ်တၢ်အိၣ်ဖှိၣ်လီၤ. ဘၣ်ဆၣ်သနာ်က့ဒီး အဝဲသ့ၣ်န့ၣ် ဂုာ်ကျဲးစၢးတၢ်လၢဟံၣ်ဖိဃီဖိအဂီၢ်စ့ၢ်ကီးမ့ၢ်ဝဲဒၣ်န့ၣ်လီၤ. ဆိၣ်ဂ့ၤအီၤ ပဖိခွါတၢ်စီၤတၢ်လီၣ်ဖျါ အခီၣ်တကံအ့ၣ်ထုးတခါအံၤ ကဘျါက့ၤဝဲကထံၣ်န့ၢ် ကသံၣ်ကသီလၢ ဘၣ်ဖီၣ်မံလီၤဒီးအီၤ ဒီးကဘျါက့ၤဝဲဂ့ၤဂ့ၤဘၣ်ဘၣ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါသူၣ်ဘီၣ်သးစၢ်လၢ လဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်အါမး, ဒီးလဲၤမၤလိမၤဒိးတၢ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်တဖၣ်မ့ၢ်အိၣ်ယံၤဒီးဟံၣ်ဃီ မ့ၢ်အိၣ်ယံၤဒီးခရံာ်တၢ်အိၣ်ဖှိၣ်ဘၣ်ဆၣ်သနာ်က့ဒီး အဝဲသ့ၣ်အနီၢ်ကစၢ်ဒၣ်ဝဲကမ့ၢ်ပှၤသ့ၣ်တဖၣ်လၢအိၣ်ဘူးဒီးကစၢ်ထီဘိ, ဒီးကသ့ၣ်ညါလၢကစၢ်အိၣ်ဒီးအဝဲသ့ၣ်ထီဘိ, ဒီးအဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢအပှဲၤ, ကဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ် ကထံၣ်န့ၢ်တံၤသကိးလၢအဂ့ၤ, ကထံၣ်န့ၢ်တၢ်မၤကစၢ်လၢအဂ့ၤ, ဒီးတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကလဲၤအသးဂ့ၤဂ့ၤဘၣ်ဘၣ် ကသ့အဂီၢ်စ့ၢ်ကီးန့ၣ် ပအးလီၤအဝဲသ့ၣ်လၢကစၢ်အစုပူၤလၢာ်လၢာ်ဆ့ဆ့စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, လၢပခရံာ်တၢ်အိၣ်ဖှိၣ်အပူၤစ့ၢ်ကီး ပအိၣ်ဒီး မိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢမ့ၢ်တုၤပှၤတီၤအဆၢကတီၢ်အိၣ်ဝဲဒၣ်န့ၣ်လီၤ. အဝဲသ့ၣ်တဖၣ် မၤတ့ၢ်တၢ်လၢခရံာ်ဘီမုၢ်တၢ်သးခုကစီၣ်အဂီၢ်, ခဲအံၤအိၣ်လၢသးပှၢ်အဆၢကတီၢ်လံ, ဘၣ်ဆၣ်သနာ်က့ဒီးထီဘိမ့ၢ်မိၢ်ပၢ်သ့ၣ်တဖၣ်လၢ ဘိၣ်ဘံ ဖိလံၤသ့ၣ်တဖၣ်လၢတၢ်ထုကဖၣ်ထီဘိလီၤ. အဃိသတးဒီး မိၢ်ပၢ်သးပှၢ်သ့ၣ်တဖၣ်ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ ခီဖျိထံၣ်ဘၣ် ခရံာ်တၢ်အိၣ်ဖှိၣ်အတၢ်လဲၤထီၣ်လဲၤထီ ဒီး ဖိမုၣ်ဖိခွါလၢခရံာ်တၢ်အိၣ်ဖှိၣ်ပူၤ ဒိၣ်ဆံးပြံသွါသ့ၣ်တဖၣ်ခဲလၢာ်ခဲဆ့ မၤသကိးတၢ်ဃူဃူဖိးဖိးအဃိသတးဒီး အဝဲသ့ၣ်ကအိၣ်ဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်မိၢ်ပၢ်သးပှၢ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ခရံာ်တၢ်အိၣ်ဖှိၣ်အိၣ်ဒီးသးစၢ်တၢ်အိၣ်ဖှိၣ်သရၣ်စ့ၢ်ကီးန့ၣ်လီၤ. အိၣ်ဒီးဟံၣ်ဃီလီၤ. သရၣ်မုၣ်မူၡံအါ နီၢ်ကစၢ်ဒၣ်ဝဲ 23 သီ 22 သီ 23 သီန့ၣ် ပသ့ၣ်ညါဘၣ်လၢ အဝဲကဘၣ်လဲၤဟ့ၣ်တၢ်သိၣ်လိလၢဘှဲမိၢ် ပှၤန့ၣ်လီၤ. ပၢ်စီဆှံယွၤဧၢ, မ့ၢ်ဖိမုၣ်တဂၤလၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ်လၢာ်သး, ဒီးကစၢ်ဟ့ၣ်အီၤတၢ်ကူၣ်သ့, ဟ့ၣ်အီၤတၢ်သ့စံးသ့ကတိၤ, ဒီးဟ့ၣ်အီၤတၢ်နၢ်ပၢၢ်ဘၣ်ဃးဒီးကစၢ်အကလုၢ်ကထါအဃိသတးဒီး, ဒ်ကစၢ်သူတ့ၢ်အီၤအသိးလၢတၢ်သိၣ်လိတဘျီညါအံၤ, အဝဲကလဲၤသိၣ်လိဘၣ်ဝဲတၢ်ဂ့ၤဂ့ၤဘၣ်ဘၣ်ကသ့အဂီၢ်န့ၣ် သူဘၣ်အီၤဒိၣ်ဒိၣ်မုၢ်မုၢ်, မ့ၢ်ပတၢ်အးလီၤအီၤလၢကစၢ်အစုပူၤန့ၣ်လီၤ. ဆၢထၢၣ်သဃဲၤဒီးဝၤသးဘိ လၢအမ့ၢ်သးစၢ်တၢ်အိၣ်ဖှိၣ်သရၣ်လီၤ. အဝဲစ့ၢ်ကီးမ့ၢ်ပှၤတဂၤလၢဟ့ၣ်လီၤသးဘၣ်ထွဲဒီးသးစၢ်သ့ၣ်တဖၣ်အဃိသတးဒီး ပၢ်စီဆှံယွၤဧၢ, အနီၢ်ကစၢ်ဒၣ်ဝဲအိၣ်မူဝဲအဂ့ၤကတၢၢ်ကဲထီၣ်ဒိၣ်ထီၣ်ထီလၢသးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤဒီးသူအီၤလၢခါဆူညါမုၢ်နံၤမုၢ်သီ ကမ့ၢ်တၢ်ဃုထၢသပၢၤဖးဒိၣ်တဖျၢၣ် လၢဒုးကပီၤထီၣ်ကစၢ်အဘီအမုၢ်အလၤကပီၤကသ့အဂီၢ်စ့ၢ်ကီးန့ၣ်, ပမ့ၢ်ပတၢ်ဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးမိၢ်ပၢ်ခံခီယာ်ဘါ ဒီပုၢ်ဝဲၢ်ခံခီယာ်ဘါ ဒီးဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ဟ့ၣ်ဘၣ်ဝဲသ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပဆၢဂ့ၤဆၢဝါဘၣ်ဖိမုၣ်ဖိခွါသူၣ်ဘီၣ်သးစၢ်လၢခရံာ်တၢ်အိၣ်ဖှိၣ်အပူၤသ့ၣ်တဖၣ်, တနီၤဒုးမ့ၢ်လၢတၢ်အိၣ်သးအဃိဘၣ်လဲၤမၤလိတၢ်လၢထံဂၤကီၢ်ဂၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဝဲသ့ၣ်အိၣ်တပူၤလၢ်လၢ်လၢတၢ်ဖံးတၢ်မၤအပူၤဂ့ၤ, တၢ်မၤလိမၤဒိးအပူၤဂ့ၤ, ကမ့ၢ်ပှၤသ့ၣ်တဖၣ်လၢအိၣ်စဲဘူးအသးဒီးကစၢ်, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဆိၣ်ဂ့ၤထူထူတီတီ လၢတၢ်ဖံးတၢ်မၤအပူၤဂ့ၤ, တၢ်မၤလိမၤဒိးအပူၤဂ့ၤ, ကကဲထီၣ်ဒိဂ့ၤတဲာ်ဘၣ်, ကကဲထီၣ်တၢ်လၤကပီၤလၢပှၤဂၤအဂီၢ်, ကစၢ်ဘီမုၢ်တၢ်သးခုကစီၣ်အဂီၢ်ကသ့, ဒီးပှၤကထံၣ်ကစၢ်အလၤကပီၤခီဖျိအဝဲသ့ၣ်တၢ်အိၣ်မူကသ့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. မ့ၢ်သးစၢ်သ့ၣ်တဖၣ်လီၤ. တၢ်လ့ပစီအိၣ်ဝဲဒၣ်အါမးလီၤ. ခိၣ်တြီကွံာ်က့ၤအတၢ်အၢလၢကဘၣ်အဝဲသ့ၣ်တဖၣ်ခဲလၢာ်စ့ၢ်ကီး, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. လၢခရံာ်တၢ်အိၣ်ဖှိၣ်အပူၤ အိၣ်စ့ၢ်ကီးဒီး တၢ်အိၣ်ဖှိၣ်ဖိစၢၤသ့ၣ်တဖၣ်, သဲထီၣ်ကမံးတံာ်, ပှၤပၢၤစ့ နဲၣ်ရွဲၣ်တကးဒံးဘၣ် ပှၤမၤသကိးတၢ် ခိၣ်နၢ်သရၣ်သမါသ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဒ်အဝဲသ့ၣ်တဖၣ်မ့ၢ်ပှၤမၤတၢ်သးခုကစီၣ်လၢခရံာ်တၢ်အိၣ်ဖှိၣ်အဂီၢ်လၢသးတဖျၢၣ်ဃီပှဲၤဒီးတၢ်နၢ်ပၢၢ်တၢ်အဲၣ်တၢ်ကွံတၢ်ဃူတၢ်ဖိးအသိးဒီး, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ဖိစၢၤသ့ၣ်တဖၣ် တနီၤအိၣ်လၢသးပှၢ်ဆၢကတီၢ်လံ, ဒီးပှၤပှဲၤလီၢ်ဆ့ၣ်နီၤစ့ၢ်ကီးအိၣ်လၢသးပှၢ်ဆၢကတီၢ်လံ, တဘျီတခီၣ်ဒီးတၢ်ဂံၢ်တၢ်ဘါတလၢတပှဲၤဘၣ်. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ကအိၣ်ဒီးတၢ်သူၣ်ခုသးခု, ကအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကစၢ်အပူၤ, ဒီးနီၢ်ခိစ့ၢ်ကီးကအိၣ်ဒီးတၢ်ဂံၢ်တၢ်ဘါ ကသးခုမၤလၤကပီၤဘၣ်ဒံးကစၢ်ဃုာ်ဒီး ဟံၣ်ဖိဃီဖိဒီးခရံာ်တၢ်အိၣ်ဖှိၣ်ဖိကိးဒံကိးဂၤဒဲးကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လူၤသီဖီဒ့ ပဒ့မုၣ်သရၣ်မုၣ်အဲၣ်ထူ ဘၣ်တီခိၣ်ရိၣ်မဲဝဲလီၤ. တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်ဒိးမၤဝဲလၢာ်သးလီၤ. ဖိမုၣ်ဖိခွါလၢဖီတၢ်တ့တၢ်သ့ၣ်တဖၣ် မၤစၢၤတၢ်သ့ၣ်တဖၣ်ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိမုၣ်ဖိခွါသ့ၣ်တဖၣ် ဟံၣ်ဒူၣ်ဃီထၢသ့ၣ်တဖၣ်လၢဟဲအိၣ်ကဒုလၢကၠိကရၢၢ်ပူၤစ့ၢ်ကီးန့ၣ်လီၤ. သရၣ်မုၣ်စ့ဒိၣ်, သရၣ်မုၣ်လၢခူမူ, သရၣ်မုၣ်အ့ဒ့ၣ်သ့ၣ်တဖၣ်စ့ၢ်ကီး အဝဲသ့ၣ်မၤသကိးတၢ် ဃူဃူဖိးဖိးဃုာ်ဒီးဖိမုၣ်ဖိခွါသ့ၣ်တဖၣ် ဒီးကစၢ်အပှၤဟံၣ်ဖိဃီဖိသ့ၣ်တဖၣ်အိၣ်ဝဲဒၣ်အဃိသတးဒီး ပသးခုစံးဘျုးကစၢ်ယွၤလၢကစၢ်ဆှၢလီၤန့ၢ်ပှၤဖိလံၤဒ်အံၤသ့ၣ်တဖၣ်လီၤ. အဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု ကမ့ၢ်ပှၤသ့ၣ်တဖၣ်လၢထီဘိဂံၢ်ထီၣ်တၢ်ဆိၣ်ဂ့ၤလၢဒိးန့ၢ်ဘၣ်ဝဲဒီး အိၣ်ဒီးတၢ်စံးဘျုးကစၢ်ထီဘိတဘိယူၢ်ဃီကသ့ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါသ့ၣ်တဖၣ်အါတက့ၢ်မ့ၢ်ပှၤမၤလိတၢ်ဖိန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်လၢတၢ်ဖံးလိမၤဒိးအပူၤ ဘၣ်မၤလိတၢ်လၢ line ဖီခိၣ်အဃိသတးဒီး line connection သ့ၣ်တဖၣ်စ့ၢ်ကီး ကဂ့ၤဝဲ ဒီးအဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ထဲးဂံၢ်ထဲးဘါလၢတၢ်ဖံးလိမၤဒိး မုၢ်တနံၤကမ့ၢ်ပှၤသ့ၣ်တဖၣ်လၢ ဖျီၣ်စိဒီးမၤလၤကပီၤကစၢ်လၢအတၢ်အိၣ်မူပူၤကသ့အဂီၢ်စ့ၢ်ကီး ပဆၢဂ့ၤဆၢဝါအဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ခရံာ်တၢ်အိၣ်ဖှိၣ်ဖိဟံၣ်ဒူၣ်ဃီထၢသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး, ဒီးသးခုဘၣ်လၢကစၢ်အပူၤထီဘိတဘိယူၢ်ဃီအဃိတၢ်ဘျုးဒိၣ်မးလီၤ. ကစၢ်ဟ့ၣ်အဝဲသ့ၣ် တၢ်ဖံးတၢ်မၤလၢနီၢ်ခိအတၢ်လုၢ်အီၣ်သးသမူအဂီၢ်သ့ၣ်တဖၣ်စ့ၢ်ကီးအကျိၤကွာ်တဒ်သိးဘၣ်. ဘၣ်ဆၣ်သနာ်က့ဒီးမ့ၢ်တၢ်ဖံးတၢ်မၤသ့ၣ်တဖၣ်လၢ ကစၢ်ဟ့ၣ်အဝဲသ့ၣ် ဒီးအဝဲသ့ၣ်ဖံးမၤဝဲစးထီၣ်တၢ်ဖံးတၢ်မၤဒီးကစၢ်ခဲလၢာ်ခဲဆ့န့ၣ်လီၤ. တနီၤန့ၣ် မၤဝဲဒၣ်လၢ သ့ၣ်ပှၢ် ပာ်ဃုာ်ဒီးကသ့ၣ်ကဆီတၢ်ဖံးတၢ်မၤသ့ၣ်တဖၣ် ပှၤလဲၤလၢလီၤဘူးလီၤယံၤလၢတၢ်စူၢ်တၢ်ကိၢ် ပဲာ်ပာ်ဒိၣ်မး အဝဲသ့ၣ်ကအိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကသ့ၣ်ကဆီသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ်န့ၣ် ဝံသးစူၤပၢဆှၢဆိၣ်ဂ့ၤဘၣ်အဝဲသ့ၣ်စ့ၢ်ကီးန့ၣ်တက့ၢ်. တနီၤနီၤလၢတၢ်ထူစံၣ်လိာ်ပှဲၤ တနီၤနီၤလၢတၢ်ဖဲခုဖဲသံၣ်အိၣ်ဝဲဒၣ်န့ၣ်လီၤ. မၤပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ တၢ်တတနါခဲလၢာ်ခဲဆ့စ့ၢ်ကီး မ့ၢ်ပတၢ်ဃ့ဘါထုကဖၣ်န့ၣ်လီၤ. ထံကီၢ်တၢ်အိၣ်သးအဃိသတးဒီး တၢ်လဲၤတၢ်က့ၤကီခဲဒိၣ်မး ဒီးတၢ်ဆီၣ်သနံးသ့ၣ်တဖၣ်အိၣ်ဝဲဒၣ်တုၤလၢမုၢ်မဆါတနံၤအံၤ တၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်တုၤလၢမုၢ်မဆါတနံၤအံၤ ပနၢ်ဟူဘၣ်ကဘီယူၤလဲၤတၢ်လၢ မုၢ်နၤစ့ၢ်ကီးလဲၤဝဲ မုၢ်ဂီၤစ့ၢ်ကီးလဲၤဝဲ ပနၢ်ဟူဘၣ်ထီဘိတဘိယူၢ်ဃီ အဃိသတးဒီး ပှၤလၢဖံးအီၣ်မၤအီၣ်တၢ်သ့ၣ်တဖၣ် ကပူၤဖျဲးဒီးတၢ်ဘၣ်ဒိဘၣ်ထံးအဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဝံသးစူၤကဟုကယာ်ဒီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤလၢမၤတၢ်လၢပဒိၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, NGO တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, မၤကိၢ်ဘၣ်တၢ်ဖံးတၢ်မၤမ့ၢ်ဂ့ၤ, သိလ့ၣ်တၢ်ဖံးတၢ်မၤမ့ၢ်ဂ့ၤ, တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးဒၣ်ဝဲအဂီၢ် ပၢ်စီဆှံယွၤဧၢ, လဲၤတၢ်ဒီးအဝဲသ့ၣ် ဒီးအိၣ်ဒီးအဝဲသ့ၣ်ထီဘိတဘိယူၢ်ဃီ ပၢဆှၢဘၣ်အဝဲသ့ၣ်လၢတၢ်ဖံးတၢ်မၤအပူၤ, ဒီးအဝဲသ့ၣ်ကိးဒံကိးဂၤဒဲး တၢ်ဖံးတၢ်မၤကိးမံၤဒဲးအဖီခိၣ်န့ၣ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ် ဒီးလဲၤတၢ်ဒီးကစၢ်ဒီး မၤန့ၢ်တၢ်မၤနၢၤတၢ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, မ့တမ့ၢ်လၢနမၤစၢၤပှၤ ပမၤမနုၤမးတသ့ဘၣ်. မ့တမ့ၢ်လၢနပာ်မူပှၤ ပအိၣ်မူတသ့ဘၣ်. အဃိသတးဒီး ပစံးဘျုးကစၢ်သးဘိဒိၣ်မးလၢ ပာ်မူပှၤ ဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လုၢ်အီၣ်လုၢ်အီပှၤ ပၢဆှၢပှၤတနံၤဘၣ်တနံၤလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒ်ကစၢ်ဆိၣ်ဂ့ၤပှၤဒီးပဒိးန့ၢ်ကစၢ်အတၢ်ဆိၣ်ဂ့ၤအသိး, ပကမ့ၢ်ပှၤသ့ၣ်တဖၣ်လၢ သ့အိၣ်မူမၤလၤကပီၤကစၢ်လၢပတၢ်အိၣ်မူပူၤ, ဒိၣ်ထီၣ်အါထီၣ်လၢနီၢ်သးတကးဒံးဘၣ်, ဒိၣ်ထီၣ်အါထီၣ်လၢတၢ်အဲၣ်ကစၢ် ပျံၤကစၢ် တၢ်ပာ်ဒိၣ်ကစၢ်, ဒီးလဲၤတၢ်လၢတၢ်ဘၣ်ကစၢ်အသးကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ဝံသးစူၤပျဲကစၢ်အသးမုၢ်စီဆှံပၢပၢၤဘၣ်ပဝဲသ့ၣ်ကိးဂၤဒဲး လၢပတၢ်အိၣ်မူပူၤ, ပကမ့ၢ်ပှၤသ့ၣ်တဖၣ်လၢဒိကနၣ်ကစၢ်အကလုၢ်ကထါ လဲၤတၢ်လၢတၢ်ဘၣ်ကစၢ်အသးဒီး ဒိးပၢပသးလၢကစၢ်အသးမုၢ်စီဆှံ, ပကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သး တၢ်သူၣ်ခုသးခုလၢကစၢ်အပူၤ, မၤလၤကပီၤကစၢ်လၢပတၢ်အိၣ်မူပူၤထီဘိတဘိယူၢ်ဃီကသ့, ပကကဲထီၣ်တၢ်ကပီၤလၢပှၤလၢတသ့ၣ်ညါကစၢ်သ့ၣ်တဖၣ်အဂီၢ်, ပကကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်ကန့ၢ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်ပၢဆှၢပှၤန့ၣ်လီၤ. ပၢ်သးဘိယွၤဧၢ, ပစံးဘျုးကစၢ်ယွၤလၢတၢ်ခဲလၢာ်အဃိလီၤ. တနံၤညါအံၤ ပစးထီၣ်ဘၣ်ဒီးကစၢ်, ပစးထီၣ်ဘၣ်ပမုၢ်နံၤဒီးကစၢ်အဃိတၢ်ဘျုးဒိၣ်မးလီၤ. ဝံသးစူၤပၢဆှၢပှၤဒီတနံၤညါလၢပတၢ်ဖံးတၢ်မၤတၢ်လဲၤတၢ်က့ၤ တဂၤဒီးတဂၤလၢပတၢ်အိၣ်မူပူၤ, ပကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢတၢ်ဘၣ်ကစၢ်အသး, ဒီးပကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီသ့ၣ်တဖၣ်, တုၤလၢမုၢ်ဟါတစု ပသုတမ့ၢ်ပှၤလၢပီၢ်ယၢ်လီၤဘၣ်က့ၤပသးတဂ့ၤ. မ့မ့ၢ်တခီ ပကအိၣ်ဒီးတၢ်သးခုစံးဘျုးကစၢ်ယွၤ လၢဒီတနံၤကစၢ်အတၢ်ဆှၢခီဖျိပှၤ, ဒီးပကအိၣ်ဒီးတၢ်သးခုစံးဘျုးကစၢ်ယွၤလၢပတၢ်အိၣ်မူပူၤကသ့န့ၣ် ပၢဆှၢဘၣ်ပှၤန့ၣ်တက့ၢ်. ပမ့ၢ်ပှၤဂံၢ်စၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ပအိၣ်ဒီးတၢ်ခွဲးတၢ်ယာ်လၢပကဃ့ဘါထုကဖၣ် ဃ့ကသူၣ်ကွံာ်ကညးကစၢ်လၢ တၢ်လၢပသးလီသ့ၣ်တဖၣ်အဃိ တၢ်ဘျုးဒိၣ်မးလီၤ. ပတၢ်ဃ့သ့ၣ်တဖၣ်တလၢပှဲၤဘၣ်. ဘၣ်ဆၣ်ပပၢ်ကစၢ်ယွၤဧၢ, နမ့ၢ်တၢ်လၢတၢ်ပှဲၤကစၢ်လီၤ. ဝံသးစူၤ ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, မၤလၢပှဲၤပတၢ်ဃ့ဖဲဒၣ်တၢ်ဘၣ်နသး, ခီဖျိကစၢ်ခရံာ်အမံၤစီဆှံအဃိ ပဃ့ကညးနၤ, ဒီးစံးဘျုးနၤလၢတၢ်ခဲလၢာ်အဃိလီၤ. အိၣ်လၢမူခိၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုကျဲထီၣ်မဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တလ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤဘၣ်ဒၣ်လၢတနံၤအံၤကစၢ်ဖိမုၣ်ဖိခွါ လၢသူၣ်ဘူၣ်သးလၢကစၢ်ခီၣ်ထံး, ဒီးပာ်လီၤယွၤလၢအမဲာ်ညါတထံၣ်ဃီဒီးစးထီၣ်မုၢ်တနံၤအံၤ, ဒီးကစၢ်ဖိမုၣ်ခွါလၢဒီတနံၤညါအံၤလဲၤတ့ၢ်တၢ်, ဒီးအိၣ်လၢမုၢ်နၤဆၢကတီၢ်ကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤအံၤကစၢ်ဖိမုၣ်ခွါသ့ၣ်တဖၣ်လၢတီခိၣ်ရိၣ်မဲပှၤမၤသကိးတၢ် လၢတၢ်ဘူၣ်တၢ်ဘါတဘျီအံၤလၢအိၣ်ဖျါသ့ၣ်တဖၣ်မ့ၢ်ဂ့ၤ အိၣ်တဖျါသ့ၣ်တဖၣ်မ့ၢ်ဂ့ၤ, ဒီးဒိၣ်ကတၢၢ် ပှၤဘၣ်ဆူးဘၣ်ဆါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢဟံၣ်လၢဃီ, လၢတၢ်ဆါဟံၣ်တၢ်ဆါဒၢး, ဃုာ်ဒီးဖိသ့ၣ်တဖၣ်လၢတအံးလၢၤဘၣ်ကဘၣ်နုာ်လီၤတၢ်ဒိးစဲး, ဒီးဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ် ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးဒီပုၢ်ဝဲၢ်လၢအိၣ်ဒီးတၢ်လဲၤတၢ်က့ၤ ကိးဒံနီၢ်ဂၤဒဲးအလိၤ, အဒိၣ်ကတၢၢ်ကစၢ်ဖိမုၣ်ဖိခွါလၢတနံၤညါအံၤ အိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. သးဆၢဆိလၢ the Happy New Day. Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all.